မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအီၤစိၤစိၤဃၣ်တက့ၢ်. ပစံးဘျုးက့ၤကစၢ်ယွၤ လၢကတဲာ်ကတီၤကဒီးမုၢ်နံၤဃံလၤအသီတနံၤ လၢပကလဲၤခီဖျိဘၣ်ဒံး, ဒီးပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢမုၢ်ဂီၤဒီးဆၢကတီၢ်ဒီနၣ်ရံၣ်အံၤ, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီးမ့ၢ်ဒၣ် လၢယွၤအဂၢၤပူၤန့ၣ်ဒီးမ့ၢ်ဒၣ်တၢ်တကတီၢ်ဃီ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိဒီး အဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ယနာ်လၢပဝဲကိးဂၤဒဲး ပသးခု ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပအိၣ်လၢကစၢ်ယွၤအဂၢၤပူၤလီၤ. ပှၤတနီၤနီၤဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ, ပှၤတနီၤနီၤဘၣ်လဲၤခီဖျိကွၢ်ဆၢၣ်မဲာ်တၢ်မူးတၢ်မး, ပှၤတနီၤနီၤဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပဝဲလၢအိၣ်လၢယွၤအဂၢၤပူၤသ့ၣ်တဖၣ်န့ၣ်ဒီး ခီဖျိလၢပအိၣ်ဒီးဂံၢ်ဘါ တၢ်အိၣ်ဆူၣ်အိၣ်ချ့အဃိဒီး ပအိၣ်လၢယွၤအဂၢၤပူၤအဃိန့ၣ်ဒီး ဆၢဂ့ၤဆၢဝါလိာ်သကိးပသး လၢသရိာ်ပူၤကိးဂၤဒဲး, ဒီးလၢထံလီၢ်ကီၢ်ပူၤ, ဒီးလၢဟံၣ်ပူၤဃီပူၤကိးဂၤဒဲး, ဂီၤလၢအဂ့ၤ. တၢ်ဘျုးဒိၣ်မးန့ၣ်လီၤ. ဒီးပတၢ်ဆၢကတီၢ်န့ၣ်တဒ်သိးဘၣ်. တနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, တနီၤန့ၣ်န့ၣ်ဒီးကမ့ၢ်ဝဲဒၣ်ဟါလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤစ့ၢ်ကီးန့ၣ်လီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်လီၤ. ဘါထုကဖၣ်. ပပၢ်စီဆှံသးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤအဃၣ်တက့ၢ်. မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. စံးဘျုးကစၢ်လၢကတဲာ်ကတီၤန့ၢ်ကဒီးပှၤတၢ်ဆၢကတီၢ် မုၢ်နံၤအသီတနံၤ လၢပကအိၣ်မူဒီးလဲၤခီဖျိဘၣ်ဒံး ဟ့ၣ်ဒံးပှၤတၢ်မူအသါလၢပကသါဘၣ်အီၤလၢပတဟ့ၣ်ဘၣ်ဒံးအပှ့ၤဘၣ်, ပတဟ့ၣ်ဘၣ်အပှ့ၤဘၣ်အဃိဒီး, မ့ၢ်ကစၢ်ယွၤအတၢ်ဆိၣ်ဂ့ၤပှၤ ထူးထူးတီၤတီၤလၢဝဲပှဲၤဝဲအဃိဒီး, စံးဘျုးက့ၤကစၢ်သးဘိယွၤဒိၣ်မးလီၤ. လၢတၢ်သးတဖျၢၣ်ဃီ ဒီးတၢ်ဆၢကတီၢ်တကတီၢ်ဃီလၢကစၢ်အခီၣ်ထံးမဲာ်ညါ, လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢဆၢကတီၢ်ဒီနၣ်ရံၣ်ခဲအံၤစ့ၢ်ကီး, ပဃ့ကညးလၢကစၢ်သးဘိယွၤကဆိၣ်ဂ့ၤပှၤတက့ၢ်. ပတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ပှၤမၤသကိးတၢ်ကိးဂၤဒဲး, တၢ်ခဲလၢာ်ကလဲၤသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ကစၢ်အကလုၢ်ကထါလၢပကနၢ်ဟူဘၣ်ခီဖျိကစၢ်အဖိမုၣ်သရၣ်မုၣ်စ့ၢ်ကီး, ကမ့ၢ်သးမုၣ်စီဆှံအစိကမီၤမၤတၢ်, ကစၢ်သးဘိယွၤကကတိၤတၢ်ဒီးပှၤ, ဒီးပကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါလၢလၢပှဲၤပှဲၤ, ကသ့ဝဲအဂီၢ်ဆိၣ်ဂ့ၤက့ၤ နကလုၢ်ကထါလၢမုၢ်ဂီၤနၣ်ရံၣ်လၢပကနၢ်ဟူဘၣ်ဒီးကသီၣ်ထီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံၢ်ကညးအလၢပှဲၤစ့ၢ်ကီး, ကမ့ၢ်စ့ၢ်ကီးဝဲဒၣ်သးမုၣ်စီဆှံဃ့န့ၢ်တၢ်လၢပဂီၢ်, လၢပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ, မူသကိးဒီးလဲၤသကိးကဒီးဆူညါလၢယွၤအတၢ်ဆိၣ်ဂ့ၤအပူၤကသ့န့ၣ်မၤစၢၤန့ၣ်တက့ၢ်. ပတၢ်ဘူၣ်တၢ်ဘါန့ၣ်ဒီးပအိၣ်စ့ၢ်ကီးဒီး ပစဲးဖီကဟၣ်လၢပဆိးကါအီၤစ့ၢ်ကီးန့ၣ်လီၤ. ဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤ ပပုၢ်လၢအဖီၣ်န့ၢ်ပှၤစဲးဖီကဟၣ်, ကစၢ်ကဟ့ၣ်ဘၣ်စ့ၢ်ကီးအီၤနီၢ်ခိဂံၢ်ဘါသးဂံၢ်ဘါ, မဲာ်ချံဂံၢ်ဘါလၢပှဲၤ, ဒီးတၢ်ကစီၣ်လၢကဘၣ်ရၤလီၤဝဲစ့ၢ်ကီးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးအီၤတက့ၢ်. ဆိၣ်ဂ့ၤက့ၤဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ, မ့ၢ်ပှၤမၤလိတၢ်ကၠိဖိသ့ၣ်တဖၣ် ကစၢ်ကဆိၣ်ဂ့ၤအီၤဒီးဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပ line connection သ့ၣ်တဖၣ်ကဂ့ၤဝဲန့ၣ်န့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်အဂ့ၤဒီးအဂ့ၤကတၢၢ် လၢပတၢ်ရ့လိာ်သကိးသးလၢတၢ်ဘူၣ်ထီၣ်ဘါထီၣ်တဘျီညါအံၤ, ဆိၣ်ဂ့ၤက့ၤမိၢ်ပၢ်ခိၣ်နၢ်သရၣ်သမါ, ယွၤအပှၤဂီၢ်မုၢ် ယွၤအပှၤစီဆှံ လၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢတၢ်လီၢ်ကိးတီၤဒဲး, လၢတၢ်လီၢ်ကိးပူၤဒဲး, ကဒိးန့ၢ်ဘၣ်သးအဂံၢ်ဘါလၢလၢပှဲၤပှဲၤ, ကစၢ်ကလုၢ်ကထါလၢပကနၢ်ဟူဘၣ်စ့ၢ်ကီးန့ၣ် ပကသ့တူၢ်လိာ်အီၤ, ဒီးမူထွဲမၤထွဲအီၤ စိာ်မူစိာ်ဂဲၤလၢပသးသမူတၢ်လဲၤပူၤကသ့, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး, လၢတၢ်သးတဖျၢၣ်ဃီလၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢဆၢကတီၢ်ဒီနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်တယုၢ်ဘၣ်တယုၢ်မ့ၢ်ဂ့ၤ, ဒီးဒ်န့ၣ်အသိးဖိလၢကဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤအီၤတက့ၢ်. မုၢ်ဂီၤဒီးဆၢကတီၢ်ဒီနၣ်ရံၣ်ခဲအံၤ, ပဒိးပၢဒိးအးလီၤက့ၤပနီၢ်ခိနီၢ်သးပတၢ်ဆၢကတီၢ်, ပတၢ်ဘူၣ်တၢ်ဘါခဲလၢာ်လၢကစၢ်အစုပူၤန့ၣ်လီၤ. ပ ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်အမံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပထါစံးထီၣ်ပတြၢၤတုၤဝဲဒၣ်လၢအသီန့ၣ် 37, ထါအသီန့ၣ် ကဘျံးပၤ 37 ကစၢ်ယွၤအိၣ်နီၤ. ပဃ့ကညးလၢပသရၣ်သရၣ်မုၣ်သ့ၣ်တဖၣ် ကဆှၢစ့ၢ်ကီးပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤ ကိးဆၢဒဲးန့ၣ်တက့ၢ်. စံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢတၢ်သူၣ်ဝံၣ်သးဆၢ, ဒီးဖိမုၣ်လၢဆှၢပှၤလၢတၢ်ဒ့, ဒီးပစံးဘျုးက့ၤပခိၣ်ပနၢ်လၢအလဲၤပူၤသ့ၣ်တဖၣ် လၢထံၣ်ထီၣ်န့ၢ်ပှၤတၢ်သးဝံၣ်, တၢ်သးဝံၣ်အပျဲၢ်ဖိသ့ၣ်တဖၣ်န့ၣ် ပကနၣ်ဒီး ကဲထီၣ်ဆူအသးအတၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. မုၢ်ဂီၤဒီးဆၢကတီၢ်ဒိၣ်နၣ်ရံၣ်ခဲအံၤ ဒ်တၢ်ကစီၣ်ကဟဲဝဲဒၣ်အသိး, သရၣ်မုၣ်ဃုထၢပာ်ဝဲဒၣ်လံာ်စီဆှံတတီၤ, ဖဲလံာ် 2 မိၤၡ့အဆၢဒိၣ် 14 အဆၢဖိ 15, 2 မိၤၡ့အဆၢဒိၣ် 14 အဆၢဖိ 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. ဒီးနဲဒၣ်အံၤ ယူၢ်ထီၣ်နနီၣ်ထိးဘိ, ဒီးယူၢ်ဃီၤနစုလၢပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. မုၢ်ဂီၤဒီးဆၢကတီၢ်ဒိၣ်နၣ်ရံၣ်ခဲအံၤ, ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်မုၢ်ဒါန့ၣ်လီၤ. ခဲအံၤပက့ၤလီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤမုၢ်နံၤဃံလၤအသီတနံၤကဒီး, ဒီးယနီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ လၢမုၢ်တဂီၤညါအံၤ ဟ့ၣ်ယၤတၢ်ခွဲးတၢ်ယာ် ပာ်မူဒံးယၤ, ယမ့ၢ်တကြၢးဒီးအတၢ်ဖံးတၢ်မၤ သနာ်က့ဒီးကစၢ်ယွၤန့ၣ်အဲၣ်ယၤဒီးသူယၤအဃိဒီး ယစံးဘျုးကစၢ်ယွၤဒိၣ်မးန့ၣ်လီၤ. တဂီၤညါအံၤ တမ့ၢ်လၢ ယကဟီတရါ ယကမၤတၢ်စံၣ်တဲၤတဲလီၤဖးဒိၣ်ဖးမုၢ်ဒ်သိး မ့ၢ်အိၣ်ပှၤမၤဝဲဒၣ်လၢ ခိဟ့ၡၢၣ်စၢမျိုးဘၣ်နီၤ, မ့ၢ်ဒၣ်လၢတၢ်ဒုးသ့ၣ်နီၣ်ထီၣ်လိာ်ပသး, တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး, တၢ်ကစီၣ်ဖိလၢပနၢ်ဟူဘူးတ့ၢ်အီၤတလီၢ်လီၢ်န့ၣ်လီၤ. ဘၣ်မနုၤအဃိသတး ပဝဲပှၤကညီသ့ၣ်တဖၣ်န့ၣ် ပသးပ့ၤနီၣ်တၢ်ဆူၣ် ဖဲပူၤကွံာ်န့ၣ် လၢပသ့ၣ်နီၣ်ဘၣ်က့ၤလီၤ. ပသိၣ်လိဝဲဒၣ်တီၢ်ဘျီကၠိ ဒီးပမိၢ်ကၠိဖိသ့ၣ်တဖၣ်န့ၣ်နီၤ, ပသိၣ်လိအီၤလၢဘၣ်ဃးဒီးစီၤယိၤနါအဂ့ၢ်, ပတဲပၠးအီၤလီၤတံၢ်လီၤဆဲး စီၤယိၤနါန့ၣ် အနာ်က့ၤ အတဒိကနၣ်တၢ်ဘၣ်အဃိသတးန့ၣ် ညၣ်ဖးဒိၣ်ယူၢ်အီၤနီၤ, ပသိၣ်လိဝံၤဒီးပက့ၤသံကွၢ်က့ၤအဝဲသ့ၣ်နီၤ, ကဲ စီၤယိၤနါန့ၣ် ညၣ်ဖးဒိၣ်န့ၣ်နီၤ အဝဲယူၢ်လီၤကွံာ်ဝဲမတၤလဲၣ်နီၤ, ဖဲန့ၣ်န့ၣ်နီၤ ဖိသၣ်တဂၤန့ၣ်တဲဆၢပှၤဒီး ညၣ်ဖးဒိၣ်န့ၣ် ယူၢ်လီၤဝဲကစၢ်ယွၤဒီး ပနံၤပသ့ၣ်လီၤ. တဘျီဘျီန့ၣ် ပဝဲဒၣ်သ့ၣ် ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးနီၤ, ပဟဲလၢသရိာ်ပူၤဖဲအံၤန့ၣ် ပမ့ၢ်ပှၤဒိၣ်တုာ်ခိၣ်ပှဲၤ ပသူၣ်ပှၢ်ပသးပှၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပလီၤဂာ်ဒီးမိၢ်ကၠိဖိလီၤ. တနီၤနီၤပကမၤအသးဒ်သိး တနံၣ်ဖိ, ခံနံၣ်ဖိ, သၢနံၣ်ဖိ, ပှၤမ့ၢ်ဟီတရါန့ၣ် တဘျီဘျီန့ၣ် ပဟးဂဲၤဆူန့ၢ်ဧါ ပကတိၤတၢ်ဆူန့ၢ်ဧါ ပသးတပာ်အိၣ်ဘၣ်နီၤ. အဃိသတးန့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲက့ၤဒ်န့ၣ်လီၤ. မ့ၢ်ဒၣ်တၢ်ဒုးသ့ၣ်နီၣ်လိာ်ပသးလီၤ. လံာ်စီဆှံဖိတတီၤအံၤန့ၣ်နီၤ, လၢလံာ်စီဆှံဖိတတီၤအံၤအဖီခိၣ်န့ၣ် ပသ့ၣ်ညါပာ်စၢၤကိးဂၤဒဲးလီၤ. အဃိသတးဒီးတၢ်ဂ့ၢ်ဖိလၢယပာ်လီၤန့ၣ် မ့ၢ်ဝဲဒၣ်ဒ်လံာ်စီဆှံဖိတတီၤအံၤအသိးလီၤ. လဲၤဆူညါတက့ၢ်နီၤ, လဲၤဆူညါတက့ၢ်နီၤ. ပဝဲဒၣ် ပတၢ်အိၣ်မူပူၤန့ၣ် အိၣ်ဒၣ်ပဘၣ်လဲၤဆူညါ မ့တမ့ၢ်ပဘၣ်က့ၤလီၢ်ခံအိၣ်ဒၣ်ခံခါလီၤ. အဃိသတးန့ၣ်နီၤ ပကထံၣ်ဘၣ်လၢတၢ်ဂ့ၢ်ဖိ လၢမ့ၢ်လဲၤဆူညါတက့ၢ်ဒီးလံာ်စီဆှံဖိတတီၤအံၤန့ၣ် အတၢ်ဂ့ၢ်ဖိန့ၣ် မ့ၢ်ဝဲဒၣ်နီၤ ဖဲစီၤမိၤၡ့အဝဲဒၣ် ဘၣ်လဲၤထုးထီၣ်ဝဲဒၣ် ပှၤအံၣ်စရ့လးဖိလၢကီၢ်အဲၤကူပတူးအပူၤန့ၣ် ယံာ်ဝဲဒၣ်ဖးယံာ်ညါနီၤ, တချုးလၢကဟးထီၣ်ဘၣ်နီၤ. ဒီးတုၤမ့ၢ်အဟးထီၣ်ဘၣ်ဘီန့ၣ်နီၤ, စီၤမိၤၡ့န့ၣ် အဝဲဘၣ်ဆှၢဝဲဒၣ်ပှၤအံၣ်စရ့လးဖိန့ၣ် ဆှၢတရံးဝဲဒၣ် ဆူပှၢ်မုၢ်ကနၢနီၤ, တဆီဘၣ်တဆီ ဒီးဖဲလၢအဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် စီၤမိၤၡ့ဆှၢအီၤအဆၢကတီၢ်န့ၣ်နီၤ, အဝဲဒၣ် လၢအလီၢ်ခံန့ၣ် ပှၤလၢအလူၤအီၤန့ၣ်မ့ၢ်ဝဲဒၣ်ဖၤရိၤအသုးမုၢ်, ခီဖျိလၢကစၢ်ယွၤန့ၣ် ဒုးဆူၣ်ထီၣ်ဝဲဖၤရိၤအသးနီၤ, ဒ်သိးယွၤလၤကပီၤကအိၣ်ဖျါထီၣ်, ဒီးဖၤရိၤအသုးမုၢ်သ့ၣ်တဖၣ်န့ၣ် လူၤအီၤလီၤနီၤ. ဒီးဆှၢဝဲတတီၤဘၣ်တတီၤန့ၣ် တုၤဃီၤလၢ လဲၤတုၤဝဲဒၣ်လၢ ဘူးဒီးပီၣ်လဲၣ်ဂီၤနီၤ, တုၤလၢပီၣ်လဲၣ်အဆၢကတီၢ်န့ၣ်နီၤ, ဖဲန့ၣ်န့ၣ် တၢ်ကီတၢ်ခဲအိၣ်ဝဲဒၣ် လၢမဲာ်ညါန့ၣ်ပီၣ်လဲၣ်ဂီၤ, လၢလီၢ်ခံန့ၣ်ဖၤရိၤအသုးမုၢ်လူၤအီၤ. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ, ကဘၣ်ဆဲးလဲၤဝဲတၢ်ဆူမဲာ်ညါအဂီၢ်န့ၣ် တၢ်ကီတၢ်ခဲဘၣ်အီၤ, ဒီးဖဲန့ၣ်အိၣ်ဒီးတၢ်ကအုကစွါ တၢ်ကဒူးကဒ့ၣ်တၢ်လၢ စီၤမိၤၡ့အလိၤနီၤ, ဘၣ်မနုၤအဃိသတးလဲၣ် နဒုးဟးထီၣ်ပှၤလၢအဲၤကူပတူး, လၢအဲၤကူပတူးန့ၣ် သွၣ်ခိၣ်တအိၣ်ဘၣ် ကဒူးကဒ့ၣ်တၢ်တဲအါတၢ်, ဒီးခီဖျိလၢထံၣ်ဘၣ်တၢ်ဒ်အဃိသတးနီၤ အသးန့ၣ်ကဘၣ်တံာ်တာ်ဘၣ်နီၤ. ဖဲန့ၣ်န့ၣ်နီၤ ကစၢ်ယွၤန့ၣ်တဲဘၣ် စီၤမိၤၡ့ဘၣ်နီၤ, စီၤမိၤၡ့န့ၣ်ကိးထီၣ်ကစၢ်ယွၤဒီး ကစၢ်ယွၤတဲအီၤလၢ ဘၣ်မနုၤနကိးထီၣ်ယၤလဲၣ်နီၤ, တဲဘၣ်ပှၤအံၣ်စရ့လးဖိလဲၤတၢ်ဆူညါတက့ၢ်နီၤ. ဒီးပကထံၣ်ဘၣ်လၢ ပမ့ၢ်တဲလၢအဖုၣ်န့ၣ်နီၤ, ကစၢ်ယွၤတဲဝဲဒၣ်စီၤမိၤၡ့လီၤနီၤ, နီၣ်ထိးဘိလၢအိၣ်လၢနစုပူၤန့ၣ် ယူာ်ထီၣ်အီၤ လၢပီၣ်လဲၣ်အဖီခိၣ်, ဒီးလၢအခၢၣ်သးဖိန့ၣ် ကစၢ်ယွၤမၤထီၣ်ဝဲဒၣ်ကျဲဘၣ်နီၤ, လၢအခၢၣ်သးန့ၣ်ကဲထီၣ်ဝဲဒၣ်ခိ, ဒီးပှၤအံၣ်စရ့လးဖိန့ၣ် ခီဂာ်ဝဲဒၣ်တၢ်ဂ့ၤဂ့ၤဘၣ်ဘၣ်, ဒီးဖၤရိၤအသုးမုၢ်နာ်က့လူၤလီၤ လဲၤလီၤလီၤ. ဘၣ်ဆၣ်သနာ်က့ဒီး တုၤအဝဲသ့ၣ်ခီဝဲပာ်န့ၣ်ဒီး စီၤမိၤၡ့ယူာ်ထီၣ်က့ၤအနီၣ်ထိးဘိဒီး ထံသ့ၣ်တဖၣ်န့ၣ် ဟဲက့ၤကဒါက့ၤ ဒ်ပီၣ်လဲၣ်အသိးဒီး ဖဲန့ၣ်န့ၣ်နီၤ ပှၤဖၤရိၤအသုးမုၢ်သ့ၣ်တဖၣ်န့ၣ် လီၤဘျၢကွံာ်ဝဲဒၣ် ဒီးအလံာ်ကဟၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပကထံၣ်ဘၣ်လၢ ကစၢ်ယွၤန့ၣ် တုၤမ့ၢ်အဝဲမ့ၢ်စံးဘၣ်နၤလၢနကဘၣ်လဲၤတၢ်န့ၣ်ဒီး ကစၢ်ယွၤန့ၣ် ကမၤတၢ်လၢ အတၢ်သုးတၢ်ကျဲၤအိၣ်ပာ်စၢၤဒၣ်ဝဲဒီးကမၤတၢ်န့ၣ်လီၤ. အဃိသတးပထံၣ်ဘၣ်လၢကစၢ်ယွၤမၤတၢ်လီၤလး လၢပှၤအံၣ်စရ့လးဖိသ့ၣ်တဖၣ်အံၤအဂီၢ် လီၤလိၢ်လီၤလးဒိၣ်မးန့ၣ်လီၤ. လၢအမဲာ်ညါတၢ်ကီတၢ်ခဲမ့ၢ်အိၣ်, လၢအလီၢ်ခံတၢ်ကီတၢ်ခဲမ့ၢ်အိၣ်သနာ်က့ဒီး ကစၢ်ယွၤကတဲာ်ကတီၤဝဲဒၣ်ကျဲ လၢပှၤအံၣ်စရ့လးဖိအနၢ်တပၢၢ်ဘၣ်အပူၤဒီး ထူၣ်ဖျဲးကွံာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးတၢ်လၢကစၢ်ယွၤမၤတၢ်န့ၣ် အကမၣ်တအိၣ်နီတဘျီဘၣ်နီၤ. ပဝဲပတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်မၤန့ၣ် ပှၤကညီနၢ်တပၢၢ်နီတဂၤဘၣ်. လၢတၢ်ကီတၢ်ခဲအပူၤဘၣ်ဆၣ်သနာ်က့ဒီး ကစၢ်ယွၤဒုးအိၣ်ထီၣ်ဝဲဒၣ်ကျဲသ့ဝဲဒၣ်န့ၣ်နီၤ ပကဘၣ်သ့ၣ်ညါအီၤန့ၣ်လီၤ. အဃိသတးန့ၣ်ဒီး ပဝဲနၤယၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ကစၢ်ယွၤစံးဘၣ်စီၤမိၤၡ့အသိးန့ၣ်ဒီး စံးဘၣ်စ့ၢ်ကီးပဝဲနၤယၤ လၢမုၢ်မဆါတနံၤညါအံၤ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအိၣ် ဘၣ်ဆၣ်သနာ်က့ဒီး လဲၤဆူညါတက့ၢ်နီၤ, လဲၤဆူညါတက့ၢ်န့ၣ် ကစၢ်ယွၤစံးဘၣ်စ့ၢ်ကီးပဝဲနၤယၤသ့ၣ်တဖၣ်န့ၣ်လီၤ. ဒီးဒ်သိးပကလဲၤတၢ်ဆူညါအဂီၢ်န့ၣ်နီၤ ပကဘၣ်လဲၤအီၤလၢကျဲမနုၤလဲၣ်န့ၣ် ကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကလဲၤအီၤလၢကျဲသၢဘိန့ၣ်လီၤ. တၢတခါန့ၣ်နီၤ လဲၤဆူညါလၢယွၤအဂံၢ်အဘါနီၤ, လဲၤဆူညါလၢယွၤအဂံၢ်အဘါ. ထါစံးထီၣ်ပတြၢၤ 71:16 န့ၣ် ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ထါစံးထီၣ်ပတြၢၤ 71 အဝဲအံၤန့ၣ်နီၤ ပမ့ၢ်ဖးအီၤလီၤတံၢ်လီၤဆဲးန့ၣ် ပသ့ၣ်ညါဘၣ်လၢပှၤကွဲးထါနီၢ်ကစၢ်ဒၣ်ဝဲ မ့ၢ်ပှၤလၢအနာ်ယွၤ, မ့ၢ်ပှၤလၢအသန့ၤသးလၢယွၤ, ဒီးမ့ၢ်ပှၤလၢအပာ်ဂံၢ်ပာ်ဘါလၢကစၢ်ယွၤထဲတဂၤဧိၤ, အဝဲဒၣ်တဆိကမိၣ်ဒိၣ်လီၤအသးဘၣ်. မ့မ့ၢ်သ့ၣ်ညါဝဲလၢတၢ်ခဲလၢာ်န့ၣ် ယွၤအတၢ်မၤစၢၤလီၤ. ယွၤအတၢ်ဆှၢ, ယွၤအတၢ်အံးတၢ်ကွၢ်, ယွၤဟ့ၣ်ဂံၢ်ဟ့ၣ်ဘါအီၤလီၤ. အဃိသတးစ့ၢ်ကီး ပဝဲနၤယၤလၢဆၢကတီၢ်ခဲအံၤန့ၣ် ပကလဲၤတၢ်ဆူညါအဂီၢ်န့ၣ် ယကလဲၤလၢယဂံၢ်ယဘါဧါ, ပကလဲၤလၢယွၤအဂံၢ်အဘါ, ပကပာ်လီၤပသးဒ်ပှၤကွဲးထါတဂၤအံၤအသိး, တၢ်ခဲလၢာ်န့ၣ် ကဘၣ်မ့ၢ်ဒၣ်တၢ်ဟဲလၢကစၢ်ယွၤန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤ တၢ်အိၣ်သးဒုး လီၤပျံၤလီၤဖုးလီၤ. ပကထံၣ်ဘၣ်လီၤ. ပမ့ၢ်လဲၤတၢ်က့ၤတၢ် တပူၤလၢ်လၢ်န့ၣ် ထီဘိန့ၣ် ပမၤတၢ်မနုၤလဲၣ်. ပဘါထုကဖၣ်ဝံၤမးဒီးပလဲၤ, ပမ့ၢ်လဲၤတၢ်လဲၤလၢအဘူးဒၣ်လဲာ် ပဘၣ်အိၣ်ဒီးတၢ်ထုကဖၣ်ဝံၤမးပလဲၤလီၤ. ဘၣ်မနုၤအဃိသတးလဲၣ်န့ၣ် လၢကျဲန့ၣ် ခ့ယုၢ်ဘီၣ်သိၣ် တၢ်အၢတၢ်သီသ့ၣ်တဖၣ် အိၣ်ခိးလီၤပခိၣ်အိၣ်ဝဲဒၣ်အါမးလီၤ. ပအိၣ်လၢဟံၣ်ပူၤဒၣ်လဲာ် တၢ်ဟဲဘၣ်ပှၤအိၣ် တၢ်လ့ပစီတၢ်အၢတၢ်သီသ့ၣ်တဖၣ်ဟဲတုၤအိၣ်ပှၤသ့ဝဲ. အဃိသတး မုၢ်မဆါတနံၤညါအံၤနီၤ ပကဘၣ်လဲၤတၢ်ဆူညါအဂီၢ်န့ၣ် ပကလဲၤလၢယွၤအဂံၢ်အဘါနီၤ. ပကထံၣ်ဘၣ်လၢလံာ်စီဆှံအပူၤ ပနၢ်ဟူတ့ၢ်ထီဘိလီၤ လၢအမ့ၢ်ဝဲဒၣ်စီၤဒၤဝံးလီၤ. စီၤဒၤဝံး ဒီးစီၤကၤလယါန့ၣ် ယဘၣ်သူၣ်ဘၣ်သး ဒီးယအဲၣ်ဒိၣ်မးလီၤ. တၢ်တဲဖိတယုၢ်အံၤန့ၣ် မ့ၢ်တၢ်တဲဖိတယုၢ်လၢ အကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မးလီၤ. စီၤဒၤဝံးန့ၣ် အဝဲမ့ၢ်ပှၤဆံးဆံးဖိလီၤ. ဂံၢ်စၢ်ဘါစၢ်လီၤ. ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤဖလ့ၡသးဖိ, စီၤကၤလယါအတၢ် စ့ၢ်ကီးတဘျီညါအံၤဘၣ်နီၤ, အဝဲဒၣ်ကဘၣ်ခီၣ်ဆၢဝဲဒၣ်အဂီၢ်န့ၣ်နီၤ, အဝဲဒၣ်တပျံၤဘၣ်နီၤ. ဘၣ်မနုၤအဃိသတးတပျံၤဝဲလဲၣ်န့ၣ် အဝဲတလဲၤတၢ်လၢအဂံၢ်ဘါဘၣ်, အဝဲလဲၤတၢ်လၢကစၢ်ယွၤအဂံၢ်အဘါနီၤ. စီၤကၤလယါအီၤန့ၣ် မ့ၢ်ပှၤဒိၣ်တုာ်ခိၣ်ပှဲၤ, မ့ၢ်ပှၤဒိၣ်ပှၤထီ, မ့ၢ်ပှၤလၢပှဲၤဒီးအက့ၢ်အဂီၤ, ဒီးဒုးတၢ်သ့ဒုးတၢ်ဖျဲးဒိၣ်မး လၢတၢ်ဒုးပျီပူၤ မ့ၢ်ပှၤလၢအမံၤဒိၣ်လီၤ. အဃိသတးန့ၣ် ပမ့ၢ်ကွၢ်လၢပှၤကညီအမဲာ်ဒုး ပပျံၤအီၤလီၤ. ပှၤပျံၤအီၤကိးဂၤဒဲးလီၤ. ဘၣ်ဆၣ်ပှၤလၢတပျံၤအီၤမ့ၢ်ဒၣ်ထဲစီၤဒၤဝံးဖိတဂၤန့ၣ်လီၤ. ဒီးဖဲအဝဲကလဲၤဒုးတၢ်န့ၣ်နီၤ, အဝဲတလဲၤဝဲဒၣ်လၢတၢ်မနုၤမးဘၣ်, တလဲၤစိာ်တၢ်မနုၤမးဘၣ်န့ၣ် ပသ့ၣ်ညါကိးဂၤဒဲးလီၤ. အဝဲလဲၤဝဲလၢကစၢ်ယွၤအဂံၢ်အဘါန့ၣ်လီၤ. ဖဲအဝဲထံၣ်လိာ်သးဒီးစီၤကၤလယါန့ၣ်နီၤ, ခီဖျိလၢအဝဲလဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ်နီၤ, ကစၢ်ယွၤဒုးမၤနၢၤအီၤတၢ်, ကစၢ်ယွၤဒုးမၤနၢၤအီၤတၢ်, ဒီးအဝဲဒၣ်ဟံးထီၣ်ဒၣ်ထဲလၢၢ်ဖိတဖျၢၣ်, ဒီးခးဝဲဒၣ်စီၤကၤလယါအခိၣ်တိသၣ်ဒီးလီၤဃံၤ, ဒီးကျီတဲာ်ဝဲဒၣ်အကိာ်လၢနးန့ၣ်လီၤ. အဝဲအံၤမ့ၢ်တၢ်လၢအလီၤဘီလီၤမုၢ်တခါ လၢပဝဲနၤယၤသ့ၣ်တဖၣ်အဂီၢ်ဒီး ကဲထီၣ်တၢ်ဒိဂ့ၤတဲာ်ဘၣ်, ကဲထီၣ်မးတၢ်မၤလိဖးဒိၣ်လၢပဂီၢ်န့ၣ်လီၤ. အဃိသတးန့ၣ်နီၤ, တနံၤညါအံၤ နမ့ၢ်လဲၤတၢ်လၢနဂံၢ်နဘါန့ၣ် တၢ်ကမၤအသးဒီးနၤဒ်လဲၣ်. နမ့ၢ်လဲၤတၢ်လၢကစၢ်ယွၤအဂံၢ်အဘါန့ၣ် တၢ်ကမၤအသးဒီးနၤဒ်လဲၣ်န့ၣ် ပပဲာ်ဖးနီၤဖးအီၤလီၤတံၢ်လီၤဆဲးသ့ဝဲဒၣ် ခီဖျိလၢစီၤဒၤဝံးအတၢ်အိၣ်မူန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢစီၤဒၤဝံးအတၢ်အိၣ်မူ ကဲထီၣ်တၢ်မၤလိလၢပဂီၢ်လၢပကကွၢ်လိအီၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပှၤခံဂၤတဂၤ လၢမ့ၢ်ဝဲဒၣ်နီၢ်အ့စတၢ်န့ၣ်လီၤ. အ့စတၢ်ဆၢဒိၣ် 2, 3, 4, 5 ပမ့ၢ်ဖးန့ၣ် ပကထံၣ်ဘၣ်နီၤ, စီၤနီၢ်အ့စတၢ်န့ၣ် ဖဲအဝဲဘၣ်ကွၢ်ဆၢၣ်မဲာ်ဒီး စီၤဟၤမၣ်အတၢ်ကူၣ်အၢကူၣ်သီအီၤ ခီဖျိလၢပှၤယူဒၤဖိကလုာ်ခဲလၢာ် ကဘၣ်တၢ်မၤသံအီၤလီၤနီၤ. ဖဲန့ၣ်အဝဲဂဲၤဆၢထၢၣ်ဒူဒူလၢအပှၤကလုာ်အဂီၢ်လီၤနီၤ. ဒီးပကထံၣ်ဘၣ်လၢအ့စတၢ်အဆၢဒိၣ် 8 အဆၢဖိ 6 န့ၣ်တဲဝဲဒ်လဲၣ်, အဂ့ၢ်ဒ်အံၤ, တၢ်အၢလၢကဘၣ်ယပှၤတကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. ဒီးဖဲအဆၢဖိ 16 အပူၤန့ၣ် နီၢ်အ့စတၢ်န့ၣ် မၢဝဲဒၣ် အဖါတံၢ်စီၤမၤတကဲလၢ ကလဲၤဒုးအိၣ်ဖှိၣ်ရိဖှိၣ်ဝဲဒၣ်ပှၤဂီၢ်မုၢ် ပှၤယူဒၤဖိခဲလၢာ် လၢကဒုးတၢ်အီၣ်တၢ်အီလၢ 3 နံၤအတီၢ်ပူၤ, ဒီးလၢမုၢ်ဆါလၢမုၢ်နၤန့ၣ် တဘၣ်အီၣ်တၢ်ဘၣ်. ယဲစ့ၢ်ကီး ယၤဒီးယပှၤပိာ်မုၣ်တဖၣ်ကဒုးတၢ်အီၣ်ဒ်သိး ယကလဲၤနုာ်လၢစီၤပၤအအိၣ်တၢ်ခဲလၢာ်ကဘၣ်လီၤဘၣ်စးလီၤ. မ့ၢ်ဂ့ၢ်ဒ်လဲၣ်န့ၣ် စီၤဟၤမၣ်န့ၣ် အဝဲကူၣ်ဝဲဒၣ်တၢ်အၢတၢ်သီလၢစီၤမၤတကဲအဖီခိၣ်ဒီး အဝဲဒၣ်မၤဃၣ်ဝဲဒၣ်သ့ၣ်ကျီၢ်တကျီၢ် ပာ်လီၤအသးလၢကပျၢ်ထီဝဲဒၣ် စီၤမၤတကဲန့ၣ်လၢသ့ၣ်ကျီၢ်ဝဲန့ၣ်အလိၤလီၤ. ဘၣ်ဆၣ်ဖဲနီၢ်အ့စတၢ်မၤဝဲဒၣ်တၢ်ဒုၣ်တၢ်အီၣ်တၢ်ဘါထုကဖၣ်ဝံၤအလီၢ်ခံန့ၣ် အဝဲလဲၤနုာ်ဆူစီၤပၤအအိၣ်ဒီး စီၤပၤတဲအီၤ ဘၣ်နသးလၢတၢ်မနုၤလဲၣ်, နလိၣ်ဘၣ်တၢ်မနုၤလဲၣ်. ဖဲန့ၣ် အဝဲတဲဝဲဒၣ် မၢစီၤဟၤမၣ်ဟဲအီၣ်သကိးတၢ်အီၣ်ဒီးယၤလၢတနံၤအံၤ ဃုာ်ဒီးစီၤပၤတက့ၢ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢ အဆၢကတီၢ်ဘၣ်ဒီးစီၤပၤန့ၣ် ဟဲနုာ်လီၤအီၣ် ဟဲအီၣ်တၢ်အီၣ်ဒီး နီၢ်အ့စတၢ် ဒီးစီၤဟၤမၣ်စ့ၢ်ကီးဟဲဝဲဒၣ်န့ၣ်လီၤ. ဒီးဖဲန့ၣ်စီၤပၤန့ၣ် သံကွၢ်ကဒီးနီၢ်အ့စတၢ်လီၤ. နသးလီတၢ်မနုၤလဲၣ်, ဘၣ်နသးလၢတၢ်မနုၤလဲၣ်. ဖဲန့ၣ်နီၢ်အ့စတၢ်တဲဆၢအီၤ, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး မ်ယၤဒီးယပှၤကလုာ်ဒီး မ်ကပူၤဖျဲးလၢတၢ်ဟးဂီၤဒီးတၢ်မၤဟါမၢ်တက့ၢ်. တၢ်ဟးဂူာ်ဟးဂီၤတက့ၢ်. ဖဲန့ၣ်န့ၣ် စီၤပၤအဃးၡူဝရိၤန့ၣ်တဲဝဲဒၣ်, ပှၤအဝဲန့ၣ်မတၤလဲၣ်. စီၤပၤန့ၣ်တသ့ၣ်ညါဒံးဝဲဘၣ်. ဖဲန့ၣ်နီၢ်ပၤမုၣ်အ့စတၢ်စံးဝဲဒၣ်, ပှၤထီဒါတၢ်ပှၤအၢပှၤသီစီၤဟၤမၣ်လီၤ. ဖဲန့ၣ်ဘီဒုစီၤပၤန့ၣ်သ့ၣ်ညါဘီအသးန့ၣ်ဒိၣ်ပသံနီၤ, အသးဖျိးဒီးနီၢ်ကီၢ်လီၤ. ဒီးဖဲန့ၣ်အဝဲတဲဝဲဒၣ်, သ့ၣ်ကျီၢ်တကျီၢ်လၢစီၤဟၤမၣ်အဂီၢ်န့ၣ် မၢဝဲဒၣ်ပှၤ လၢစီၤမၤတကဲအဂီၢ်န့ၣ် အဝဲဒၣ်မၢဝဲဒၣ်ပှၤပျၢ်ထီက့ၤဝဲဒၣ်စီၤဟၤမၣ်လၢသ့ၣ်ကျီၢ်ဝဲန့ၣ်အဖီခိၣ်, ဒီးဘျးထီၣ်ဝဲဒၣ်သ့ၣ်ကျီၢ်ဝဲန့ၣ်လၢ စီၤဟၤမၣ်ဝဲန့ၣ်လၢသ့ၣ်ကျီၢ်ဝဲန့ၣ်အဖီခိၣ်န့ၣ်လီၤ. ဒီးပကထံၣ်ဘၣ်လၢခံကတၢၢ်န့ၣ် နီၢ်အ့စတၢ်ဒီးအပှၤကလုာ်ပူၤဖျဲးလၢတၢ်မၤသံမၤဝီမၤဟးဂူာ်ဟးဂီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် နီၢ်အ့စတၢ်အတၢ်လဲၤခီဖျိတၢ်ကွၢ်ဆၢၣ်မဲာ်တဘိးဘၣ်, ဘၣ်နးဖးဒိၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအလဲၤတၢ်လၢကစၢ်ယွၤအဂံၢ်အဘါအဃိသတးမ့ၢ်နီၤ, တမ့ၢ်လၢအဂံၢ်အဘါဒၣ်ဝဲဘၣ်. အဝဲမုၢ်လၢ်တၢ်လၢကစၢ်ယွၤ လဲၤတၢ်လၢကစၢ်ယွၤအဂံၢ်ဘါအဃိသတးန့ၣ် အဝဲထူၣ်ဖျဲးထီၣ်ကွံာ်ဝဲလၢ တၢ်အၢတၢ်သီ ဒီးအပှၤကလုာ်ခဲလၢာ်န့ၣ် ပူၤဖျဲးကွံာ်ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 46 ဆၢဖိ 1 န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်နီၣ်လၢတၢ်မၤစၢၤလီၤဆီဒၣ်တၢ်လီၤ. ကတိၤဒိ 21 ဆၢဖိ 31, ကသ့ၣ်ကတဲာ်ကတီၤအသးလၢဒုးသုးမုၢ်တနံၤအဂီၢ် မ့မ့ၢ်တၢ်မၤနၢၤတၢ်ဟဲလၢယွၤလီၤ. အဃိသတးန့ၣ် ပမၤတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မ့တမ့ၢ်လၢကစၢ်ယွၤန့ၣ် ပမၤနၢၤတၢ်တသ့ဘၣ်နီၤ. ဒီးတၢ်ခံဘီတဘီန့ၣ် လဲၤဆူညါလၢတၢ်နာ်ယွၤနီၢ်နီၢ်နီၤ, လဲၤဆူညါလၢတၢ်နာ်ယွၤနီၢ်နီၢ်. မၢ်ကူး 11:22, 23 န့ၣ်, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, အိၣ်ဒီးတၢ်နာ်ယွၤတက့ၢ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုးကွံာ်နသးဒီးကွံာ်လီၤနသးဆူပီၣ်လဲၣ်ပူၤတက့ၢ်. ဒီးအသးမ့ၢ်တဒ့ဒီဘၣ်ဒီး, မ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး, ဖဲဒၣ်အစံးတၢ်န့ၣ်ကမၤအသးလၢအဂီၢ်လီၤ. ဖဲဒၣ်အစံးတၢ်န့ၣ်ကမၤအသးလၢအဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီလၢယတၢ်လဲၤခီဖျိလၢအပူၤကွံာ်လီၤ. အိၣ်လံတဘျုးနံၣ်လံ, ဖဲယက့ၤထီၣ်ဆူကစၢၢ်ခိၣ်အဆၢကတီၢ်န့ၣ် ယက့ၤဝဲဒၣ်လၢယမိၢ်က့ၤအိၣ်လၢကစၢၢ်ခိၣ်ဒီး ယနၢ်ဟူလၢပှၤတဲလၢ နဘၣ်က့ၤအိၣ်သကိးအီၤလီၤ, အအိၣ်တဆူၣ်ဘၣ်, အဆ့ၣ်န့ၣ်တဂ့ၤဘၣ်နီၤ. ဖဲန့ၣ်ဘၣ်လၢလါယူၤမ့ၢ်နီၤ တၢ်စူၤအါဒိၣ်မး, ဒီး ယၤဒီးယဝဲၢ်မုၣ်ခံဂၤန့ၣ် ပက့ၤထီၣ်လီၤနီၤ. ပက့ၤလၢမုၢ်သဲၣ်အကျဲန့ၣ် တၢ်ကီတၢ်ခဲလီၤ, တၢ်စူၤခါစိၤ ပှၤဘၣ်ဆှၢနၤနးဒိၣ်မးမ့ၢ်နီၤ. ဖဲန့ၣ်န့ၣ် ယက့ၤထီၣ်လၢ ပက့ၤလၢကစၢၢ်ခိၣ်တဆီဘၣ်တဆီ, ဒီးယက့ၤတုၤဝဲဒၣ်လၢစီၤမုၢ်ပျီဖဲန့ၣ်မ့ၢ်နီၤ. ဖဲန့ၣ်ယဖိမုၣ်န့ၣ်ဆံးဒံးလီၤမ့ၢ်နီၤ, အဝဲသ့ၣ်ခံဂၤန့ၣ်ဆံးလီၤ, ဆံးတဂၤဒီးမါန့ၣ်အိၣ်လီၤ 4 နံၣ်ဘျဲၣ်လီၤ. ဒီးဖဲန့ၣ်အဝဲသ့ၣ်ခံဂၤန့ၣ် ယပာ်တ့ၢ်အီၤလၢယမံၤပှၢ်အပိာ်မုၣ်မ့ၢ်နီၤ, အတၢ်ကွၢ်အီၤလီၤနီၤ. ယက့ၤတုၤလၢဖဲန့ၣ်ဘီ ယနၢ်ဟူဘၣ်တၢ်ကစီၣ်, ဖဲန့ၣ် ယမံၤပှၢ်န့ၣ် အဝဲဆဲးဖိလီၤ တဲဝဲဒၣ်ဒီး နဖိမုၣ်ခံဂၤန့ၣ် အိၣ်တဆူၣ်ခံဂၤလၢာ်လီၤဒီး ယတပာ်တ့ၢ်ဘူးအီၤနီတဘျီဘၣ်မ့ၢ်နီၤ, အိၣ်တဆူၣ်ခံဂၤလၢာ်လီၤ. ဒီးဖဲန့ၣ်န့ၣ် ယမၤတၢ်မူအါတဘၣ်ဘၣ်နီၤ, ဒီးယတၢ်လဲၤအီၤန့ၣ်တကတၢၢ်ဒံးဘၣ်, ယကဘၣ်လဲၤဆူမဲာ်ညါခီဒံးဘၣ် ထီၣ်ကစၢၢ်ကလိဒံး, နကဟဲက့ၤဆူနလီၢ်ခံလဲၣ်, တမ့ၢ်တၢ်လၢအညီဘၣ်, မ့မ့ၢ်လီၤဝ့ၢ်ပူၤဖဲအံၤဒ်သိးပဟဲက့ၤဃ့ၢ်သ့မ့ၢ်နီၤ, ဖးယံၤဖးယီၤဒီးဖဲန့ၣ်န့ၣ်နီၤ, ယမၤတၢ်မနုၤမးတဘၣ်ဘၣ် ဒီးယတဲ ယမံၤပှၢ်န့ၣ်နီၤ ယတဲအီၤဒ်အံၤနီၤ တလိၣ်ဘၣ်နီၤ ပကဘၣ်ဘါထုကဖၣ်လီၤနီၤ ဆ့ယိာ်အိၣ် ဆ့ခါအိၣ်လီၤမ့ၢ်နီၤ လၢဝ့ၢ်ပူၤတၢ်လၢတၢ်ပှဲၤလီၤ. အဃိသတးန့ၣ် ကဘါထုကဖၣ်လီၤ. ယဆိကမိၣ်ထီၣ် ဒီးအိၣ်တဆူၣ်ဒီး ယက့ၤဘါသ့, ယဘၣ်လဲၤဆူညါလၢယမဲာ်ညါလၢယဘၣ်လဲၤတၢ်ဒံးနီၤ အိၣ်ဒံးကစၢၢ်ဖးထီခံဖျၢၣ်ဒံး ယဘၣ်က့ၤထီၣ်ကစၢၢ်, ဒီးဖဲန့ၣ်န့ၣ် ပမၤတၢ်မနုၤမးတဘၣ်ဘၣ်နီၤ, ဒီးယဘါထုကဖၣ်လီၤ. ယသးဒုးကဒံကဒါနီၤ, ယဘါထုကဖၣ်, ဒီးလၢခံန့ၣ်နီၤ နၢ်ဟူဘၣ်က့ၤတၢ်ကစီၣ်လၢ အဝဲသ့ၣ်အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ်လီၤ. အဝဲအံၤယအဲၣ်ဒိးတဲလၢ ပကလဲၤတၢ်ဆူညါအဂီၢ်နီၤ ပဘၣ်လဲၤလၢတၢ်နာ်ကစၢ်ယွၤလီၤ. တဘျီဘျီတၢ်မၤတံာ်တာ်ပှၤအိၣ်နီၤ, တၢ်မၤတံာ်တာ်ပှၤအိၣ်လၢတၢ်ဂ့ၢ်ဒ်အံၤအဃိနီၤ နသးန့ၣ်ဒ့ဒီလီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်နာ်ကစၢ်ယွၤနီၢ်နီၢ်န့ၣ်ဒီး ပမ့ၢ်အးလီၤတၢ်ခဲလၢာ်ကစၢ်ယွၤန့ၣ် တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. လၢလံာ်ခံစီၤပၤ အဆၢဒိၣ် 4 အဆၢဖိ 8, 37 ဖဲန့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအဂ့ၢ်မ့ၢ်နီၤ. ၡူန့ၣ်မုၣ်တဂၤန့ၣ် အဝဲအိၣ်ဝဲဒၣ်လၢကျဲဖဲန့ၣ်, ဒီးပကထံၣ်ဘၣ်လၢစီၤအလံၤၡါန့ၣ် အဝဲလဲၤတၢ်နီၤ ဟးထီၣ်က့ၤလီၤဒီးလဲၤဘၣ်ဝဲလၢကျဲ လၢၡူန့ၣ်မုၣ်တဂၤအဟံၣ်, လဲၤဝဲလၢၡူန့ၣ်မုၣ်တဂၤအဟံၣ်ဖဲန့ၣ်န့ၣ် အဝဲဟးထီၣ်က့ၤလီၤဒီးအိၣ်ဘှံးအိၣ်သါဝဲ ၡူန့ၣ်မုၣ်တဂၤန့ၣ် မ့ၢ်ပှၤလၢသူၣ်ဂ့ၤသးဝါဒီမါဝၤခံဂၤန့ၣ်နီၤ အဲၣ်ဝဲဒၣ်ပှၤမၤတၢ်သးခုကစီၣ်နီၤ အဝဲကိးအိၣ်ကိးဝဲဒၣ်ထီဘိ ဟဲအီထံချီ ဟဲအီၣ်တၢ်အီတၢ်ဘၣ်နီၤ ဟဲအိၣ်ဘှံးနီၤ ဒီးအဝဲဒၣ်လဲၤထီၣ်က့ၤလီၤန့ၣ် ဘၣ်ဝဲဒၣ်လၢၡူန့ၣ်မုၣ်အဟံၣ်န့ၣ် ထီဘိတဘိယူၢ်ဃီလီၤနီၤ. ဒီးဖဲန့ၣ်န့ၣ် ပှၤဒီမါဝၤခံဂၤန့ၣ် မ့ၢ်ပှၤကဲဒိၣ်ကဲပှၢ်လီၤ ဘၣ်ဆၣ်အဖိတအိၣ်ဘၣ်. ဒီးဖဲန့ၣ်န့ၣ်နီၤ ၡူန့ၣ်မုၣ်ဒီမါဝၤခံဂၤန့ၣ် တဲလိာ်အသးဒီး ကဲနီၤ အန့ၣ်န့ၣ် ဝံအလံၤၡါဘၣ်နီၤ အဝဲဟဲထီၣ်က့ၤလီၤဘၣ်လၢပဟံၣ်ဖဲအံၤဒီး ဟဲအိၣ်ဘှံးအိၣ်သါထီဘိလီၤနီၤ. ပကမၤန့ၢ်အီၤဒၢးတဖျၢၣ်နီၤ ဒၢးတခါ လၢအဝဲကအိၣ်ဘှံးအိၣ်သါအဂီၢ် ဟဲမံဖဲအံၤအဂီၢ် ပကတ့န့ၢ်အီၤဒၢးတခါနီၤ. ဖဲန့ၣ်အဝဲတၢၣ်ပီၣ်တၢၣ်ပီလိာ်အသး ဒီးမ့ၢ်ပှၤသူၣ်ဂ့ၤသးဝါဒိၣ်မး ဒီးမၤန့ၢ်ဝဲဒၣ်ဝံအလံၤၡါအဒၢးဖိတခါန့ၣ်လီၤနီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ ဝံအလံၤၡါန့ၣ် အဝဲအိၣ်ဒီးအခ့အပှၤလၢအမ့ၢ်ဝဲဒၣ်စီၤက့ၤဃစံန့ၣ်လီၤနီၤ. ဒီးအဝဲဒၣ်ကွၢ်ဝဲဒၣ်ပှၤဒီမါဝၤခံဂၤနီၤ. ဒီးဖဲန့ၣ် အဝဲတဲဝဲဒၣ်ပျဲၢ်ဘၣ်နီၤ အခ့အပှၤစီၤက့ၤဃစံန့ၣ်ဒီး လဲၤသံကွၢ်ဒီး မ့ၢ်အန့ၣ်မ့ၢ် ၡူန့ၣ်မုၣ်န့ၣ် တၢ်မနုၤလိၣ်ဒီးအီၤလဲၣ်နီၤ. ဖဲန့ၣ်န့ၣ် စီၤက့ၤဃစံန့ၣ်လဲၤဝဲဒၣ်ဒီး သ့ၣ်ညါဝဲဒၣ်ဘၣ်နီၤ ၡူန့ၣ်မုၣ်န့ၣ်ဒီး တၢ်တလိၣ်တၢ်မနုၤမးဘၣ် တၢ်လၢတၢ်ပှဲၤလီၤ မ့ၢ်ပှၤထူးပှၤတီၤလီၤ. ဘၣ်ဆၣ်သနာ်က့ဒီး တၢ်လၢအလိၣ်ဒီးဒုးမ့ၢ်အဖိလီၤ အဝဲဒုးအဖိတအိၣ်ဘၣ်. ဒီးဖဲန့ၣ်မၢပှၤလဲၤကိးအီၤ ဒီးဝံအလံၤၡါမၢပှၤလဲၤကိးဒီး အဝဲလဲၤကိးအီၤ ဒီးဟဲဆူဝံအလံၤၡါအအိၣ် ဒီးဝံအလံၤၡါန့ၣ်နီၤ ဆိၣ်ဂ့ၤအီၤလီၤဘၣ်နီၤ ပကတဲလၢဆိၣ်ဂ့ၤဆိၣ်ဝါဆၢဂ့ၤဆၢဝါအီၤ လၢ မ့ၢ်တုၤလၢနံၣ်အဝဲအံၤ မ့ၢ်ဆၢအလီၢ်န့ၣ်နီၤ နကဒိးန့ၢ်ဘၣ် နဖိခွါတဂၤလီၤနီၤ. ဒီးပမ့ၢ်တဲလၢအဖုၣ်န့ၣ်နီၤ နံၣ်ဆၢအလီၢ်ဒီး ၡူန့ၣ်မုၣ်န့ၣ် အဝဲဒၣ်မၤန့ၢ်ဘၣ်ဝဲအဖိခွါတဂၤနီၤ. မၤန့ၢ်ဘၣ်ဝဲအဖိခွါတဂၤဒီး ဖိခွါတဂၤတုၤအဒိၣ်ထီၣ်တစဲးဘၣ်တစဲး ဒီးဘၣ်တနံၤန့ၣ်နီၤ အဝဲလဲၤဆူစံာ်ပျီပူၤ လဲၤဆူစံာ်ပျီပူၤဒီးအပၢ်ဘၣ်နီၤ. ဒီးဖဲန့ၣ်ကမ့ၢ်တၢ်ကိၢ်ဆူၣ်အီၤဒုး ပတသ့ၣ်ညါဘၣ်. လံာ်စီဆှံတဲဝဲဒၣ်လၢ အဝဲဖိသၣ်ဝဲန့ၣ် အဝဲတဲဝဲဒၣ် ယခိၣ်ဆါ ယခိၣ်ဆါ ဒီးအဝဲတဲဒ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်ဝံၤဘီဒုန့ၣ်နီၤ အဝဲဒၣ်ပှၤက့ၤဆှၢအီၤဆူအမိၢ်အိၣ်, ပှၤက့ၤဆှၢအီၤလၢအမိၢ်ဘီန့ၣ်ဒီး အမိၢ်န့ၣ်ဖိးဟုဃာ်အီၤလၢသးနါပှၢ် တုၤလၢမုၢ်ထူၣ်အဆၢကတီၢ်ဘီ ဖိသၣ်န့ၣ်သံ, ဖိသၣ်န့ၣ်သံတဘျီဃီန့ၣ် အမိၢ်န့ၣ်အ့ တၢ်ကိၢ်တၢ်ဂီၤဘၣ်အီၤ, ဒီးအဝဲဂဲၤဆၢထၢၣ်တဘျီဃီ, ဒီးအဝဲတဲဝဲဒၣ် သးကလဲၤလၢ ယွၤအပှၤကညီဝံအအိၣ်လီၤဘၣ်နီၤ, ကလဲၤကဒါက့ၤဆူဝံအအိၣ်လီၤ. ဒီးဖဲန့ၣ်တဲဝဲအဝၤ လၢ အန့ၣ်မ့ၢ်နီၤ ဃုန့ၢ်ယၤပှၤပိာ်သၣ်ခွါတဂၤ, ဒီးဟ့ၣ်လီၤယၤလၢကသ့ၣ်တဒု, အခီပညီန့ၣ် ကမၢဝဲဒၣ်အပျဲၢ်ဘၣ်နီၤ, ပှၤလဲၤဆှၢအီၤလၢကသ့ၣ်ကဘၣ်လဲၤတၢ်လၢအချ့လီၤဘၣ်နီၤ. ဖဲန့ၣ်ဒီးအဝဲလဲၤတၢ်လီၤ. ပကတဲလၢအဖုၣ်န့ၣ် အဝဲလဲၤတၢ်ဒီးအဝဲတဲဝဲဒၣ်အပှၤလၢအတၢ်နီၣ်န့ၢ်အီၤကသ့ၣ်, ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. အဝဲလဲၤလီၤလၢတၢ်မုၢ်လၢ်အပူၤလီၤ. ဒီးလဲၤဝဲဒၣ် တုၤဒီးတုၤလၢ ဝံအလံၤၡါအအိၣ်ဘၣ်နီၤ. ဖဲန့ၣ်န့ၣ် စီၤအပျဲၢ်အခ့အပှၤစီၤက့ၤဃစံန့ၣ်ထံၣ်စိအီၤ, ဒီးသံကွၢ်အီၤလီၤ, နအိၣ်မုာ်ဧါ, နဖိခွါအိၣ်မုာ်ဧါ, ဝံၤဒ်န့ၣ်နီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်လၢအိၣ်မုာ်လီၤ. ဒီးဖဲန့ၣ် စီၤအလံၤၡါန့ၣ်သ့ၣ်ညါဝဲဒၣ်နီၤ. ဒီးဖဲန့ၣ်န့ၣ် စီၤအလံၤၡါန့ၣ်တဲဝဲဒၣ်အခ့အပှၤဒီး ဟံးထီၣ်ယနီၣ်ထိဘိ, ဒီးလဲၤ, ဒီးပာ်လီၤနီၣ်ထိဘိန့ၣ်လၢဖိသၣ်အဖီခိၣ် ဒီးဖဲန့ၣ် အဝဲမၤဝဲလီၤ. ဘၣ်ဆၣ်သနာ်က့န့ၣ် ဖိသၣ်န့ၣ်တမူထီၣ်ဘၣ်, တကတိၤတၢ်တဟူးတဂဲၤဘၣ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ပိာ်မုၣ်န့ၣ် အဝဲဒၣ်အတဲဝဲဒၣ်ဒ်လဲၣ်န့ၣ်, ယွၤမူဝဲ နသးမူဝဲန့ၣ် ယတဟးဖးဒီးနၤဘၣ်, ဒီးဂဲၤဆၢထၢၣ်ဒီးပိာ်ထီၣ်အခံလီၤ. အဝဲလဲၤဝဲလီၤ. အဝဲတဲဝဲဒၣ် စီၤအလံၤၡါမ့ၢ်နီၤ, ဒီးဖဲန့ၣ်န့ၣ် စီၤအလံၤၡါနီၢ်ကစၢ်ဒၣ်ဝဲနီၤ, လဲၤနုာ်ဆူဒၢးပူၤလၢအနီၢ်ကစၢ်ဒၣ်ဝဲဒီး အဝဲဒၣ်အိၣ်ခံဂၤ ဒီးဖိသၣ်ဒီးအဝဲဘါထုကဖၣ်တၢ်ဆူကစၢ်ယွၤအအိၣ်န့ၣ်လီၤ. ပမ့ၢ်တဲလၢအဖုၣ်န့ၣ်နီၤ, အဝဲဒၣ် အခီပညီန့ၣ် မံနီၤလၢဖိသၣ်အဖီခိၣ်, ကျးလီၤအမဲာ်အစု လၢဖိသၣ်အဖီခိၣ်ဒီးဖိသၣ်န့ၣ် ဖဲန့ၣ်ကဆဲထီၣ်က့ၤဝဲဒၣ်မ့ၢ်နီၤ, ဖဲန့ၣ်အမဲာ်ချံဖိအိးထီၣ်က့ၤအသး, ဒီးပကထံၣ်ဘၣ်လၢအဝဲဒၣ်ဖိသၣ်ဖိန့ၣ် မူထီၣ်က့ၤဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢတၢ်ဂ့ၢ်ဖိဝဲအံၤန့ၣ်နီၤ, စီၤၡူန့ၣ်မုၣ်အဝဲအံၤန့ၣ် အဝဲဒၣ်လဲၤဝဲဒၣ်ဆူညါလၢတၢ်နာ်ကစၢ်ယွၤနီၢ်နီၢ်လီၤ. လၢအတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အံၤန့ၣ် နာ်လီၤနီၤ, တၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤခးလီၤ နာ်လီၤ. တုၤမ့ၢ်ပှၤတဲနဖိသံဒီး နဖိမ့ၢ်သံဘီနသးမၤဒ်လဲၣ်, ပှၤတနီၤနီၤန့ၣ်ကမၤဒ်လဲၣ်. အဝဲဒၣ်တအိၣ်လၢအလီၢ်ဒီးသဝံစုသဝံခီၣ်ဘၣ်နီၤ, အဝဲဒၣ်ဂဲၤဆၢထၢၣ်လဲၤဝဲဒၣ်လၢတၢ်နာ်ကစၢ်ယွၤနီၢ်နီၢ်အဃိသတးဒီးအဖိန့ၣ် မူထီၣ်က့ၤဝဲဒၣ်န့ၣ်လီၤ. 2 ကရံၣ်သူး 5 အဆၢဖိ 7 န့ၣ် အဂ့ၢ်ဒ်အံၤ, ပလဲၤတၢ်လၢတၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်. ပလဲၤတၢ်လၢတၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်နီၤ. အဃိသတးန့ၣ်ဒီး ပထံၣ်ဘၣ်လၢၡူန့ၣ်မုၣ်ဝဲအံၤ မ့ၢ်ပှၤလၢအလဲၤတၢ်ဆူညါလၢတၢ်နာ်ကစၢ်ယွၤနီၢ်နီၢ်အဃိသတးန့ၣ်ဒီး အဖိန့ၣ်မူထီၣ်က့ၤဝဲဒၣ်န့ၣ်လီၤ. ဒီးတၢ်ကတၢၢ်တဘီန့ၣ် လဲၤဆူညါလၢတၢ်မုၢ်လၢ်တၢ်လၢယွၤ, လဲၤဆူညါလၢတၢ်မုၢ်လၢ်တၢ်လၢယွၤ. မုၢ်မဆါတနံၤညါအံၤန့ၣ် နကမုၢ်လၢ်တၢ်လၢမတၤလဲၣ်. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် ပတတိာ်ပသူၣ်ပသးဒံးဘၣ်. တၢ်မ့ၢ်ဘၣ်တမံၤမံၤန့ၣ် ပမုၢ်လၢ်တၢ်လၢပှၤကညီလီၤ. ပအဲၣ်ဒိးအါကိးဒံးဒၣ်ပှၤကညီလီၤ. ကစၢ်ယွၤန့ၣ်အိၣ်လၢလီၢ်ခံဖိတစဲး, မ့ၢ်ဝံၤမးပလဲၤလၢကစၢ်ယွၤအိၣ်လၢလီၢ်ခံ, အဝဲန့ၣ်ပဝဲဒၣ်ပှၤကညီသ့ၣ်တဖၣ် ပလုၢ်ပလၢ်မ့ၢ်နီၤ တဟါမၢ်ဒံးဘၣ်နီၤ. အဃိသတးန့ၣ် တနံၤညါအံၤ ပကဆိကမိၣ်သကိးမ့ၢ်နီၤ, တၢ်လၢအဒိၣ်န့ၢ်ကစၢ်ယွၤန့ၣ်အိၣ်ဒံးဧါနီၤ. တၢ်လၢအဒိၣ်န့ၢ်ကစၢ်ယွၤန့ၣ်တအိၣ်ဘၣ်. တၢ်လၢအဒိၣ်န့ၢ်ကစၢ်ယွၤန့ၣ်တအိၣ်ဘၣ်, အိၣ်ဒၣ်ထဲကစၢ်ယွၤတဂၤဧိၤလီၤ. အမ့ၢ်ပတၢ်မုၢ်လၢ်န့ၣ်လီၤ. ဝံယၡါယၤ 43:11, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံၣ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ကလဲၤတၢ်ဒီးတလီၤဘှံးလီၤတီၤဘၣ်နီၤ. ပမ့ၢ်မုၢ်လၢ်တၢ်လၢပှၤကညီန့ၣ် ပသးလီၤဘှံးသ့, ပမဲာ်ထံမဲာ်နိလီၤသ့, ဘၣ်ဆၣ်ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် လံာ်စီဆှံတတီၤဟ့ၣ်ပှၤတၢ်အဒိလၢ ပကလီၤဂာ်ဒ်လံၣ်ဧိၤတြၤဧိၤ, တၢ်လၢလံၣ်ဧိၤတြၤဧိၤ လံာ်သ့ၣ်တဖၣ် လံာ်ဖးဒိၣ်သ့ၣ်တဖၣ် ပမ့ၢ်ထံၣ်ဘၣ်နီၤ အဝဲသ့ၣ်တဖၣ်အါတက့ၢ်န့ၣ် ယူၤဒၣ်ဆူမူကပိာ်လိၤလၢတၢ်လီၢ်အယံၤသ့ၣ်တဖၣ်, ပကလီၤဂာ်ဒ်အဝဲသ့ၣ်တဖၣ် ပဂံၢ်ပဘါနၤအံၤကဆူၣ်ထီၣ်နီၤ, ပဂံၢ်ပဘါနၤအံၤကဆူၣ်ထီၣ်. ယဲဒုးယပီၢ်ယၢ်လီၤက့ၤယသး ခီဖျိလၢယမုၢ်လၢ်ဘၣ်တၢ်လၢပှၤကညီ ဒီးယမဲာ်ထံမဲာ်နိလီၤဘူ အဃိသတးန့ၣ် ယပီၢ်ယၢ်လီၤယသး ခဲအံၤန့ၣ် ယမ့ၢ်တဲတၢ်ကတိၤလၢာ်န့ၣ် ယတတဲအါဒၣ်ကဲဆိလၢၤဘၣ်နီၤ, ယမုၢ်လၢ်ဒၣ်တၢ်လၢပှၤကညီလီၤနီၤ, တၢ်မ့ၢ်ဘၣ် တခါဂ့ၤတခါဂ့ၤဘၣ်နီၤ, တၢ်ကီတၢ်ခဲမ့ၢ်အိၣ်တမံၤတမံၤန့ၣ် အါတက့ၢ်ဒုးယကွၢ်ထီၣ်ဒၣ်ဆူကစၢ်ယွၤအိၣ်လၢအဆိ ဒီးယပာ်ဒၣ်ယသးမုာ်မုာ်လီၤဘၣ်နီၤ, လၢအပူၤကွံာ်ဒုး ယမုၢ်လၢ်တၢ်လၢပှၤကညီဘၣ်နီၤ, ယအါကိးဝဲဒၣ်ပှၤကညီ အါန့ၢ်ကစၢ်ယွၤဘၣ်နီၤ, အဃိသတးန့ၣ်နီၤ ပကပာ်သူၣ်ပာ်သးနီၤ, တၢ်လၢအဒိၣ်န့ၢ်ကစၢ်ယွၤတအိၣ်ဘၣ်, အိၣ်ဒၣ်ထဲယွၤတဂၤဧိၤလီၤနီၤ. ပကထံၣ်ဘၣ်လၢဝံယၡါယၤ 38 အဆၢဖိ 1 အပူၤန့ၣ်နီၤ, ပကထံၣ်ဘၣ်ဝဲဒၣ်စီၤပၤဃံးစကံယၤအဂ့ၢ်လီၤနီၤ. စီၤပၤဃံးစကံယၤန့ၣ် ပာ်ဖျါထီၣ်ဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ် အဝဲဆါဝဲတုၤဒၣ်လဲာ်ဘူးကသံလီၤ, ကသံလီၤဘၣ်နီၤ. ဖဲန့ၣ်န့ၣ် စီၤအၤမိၣ်အဖိခွါဝံယၡါယၤန့ၣ်နီၤ ဟဲဆူအအိၣ်ဒီးတဲဘၣ်အီၤ, ကစၢ်ယွၤစံးဒ်အံၤဒီး မၢလိာ်နပှၤဟံၣ်ဖိအတၢ်, နအဲၣ်ဒိးမၢလိာ်တၢ်မနုၤလဲၣ်. အဂ့ၢ်ဒ်အံၤ, နကသံဒီးနတမူလၢၤဘၣ်. ဝဲအံၤတၢ်ကတိၤတဘီအံၤဆူၣ်ပသ့နီၤ, ပမ့ၢ်ကနၣ်ဒုးလီၤပျံၤပသ့နီၤ. နအိၣ်လၢလီၢ်မံခိၣ်ဝဲန့ၣ် ပှၤမ့ၢ်ဟဲတဲနၤနီၤ, အဒိန့ၣ် ယမ့ၢ်အိၣ်လၢလီၢ်မူခိၣ်, ညါတဘိမ့ၢ်ဟဲတဲဘၣ်ဖုယၤ, သရၣ်မုၣ်ဒါဧၢ နကသံလီၤ, ကစၢ်ယွၤတဲယၤလၢယဘၣ်ဟဲတဲနၤ, မၢလိာ်နဖိမုၣ်ဖိအတၢ်, နတတဲဒၣ်, ဘီနသး နဆိကမိၣ်ကွၢ် နသးဖျၢၣ်ကလီၤတဲာ်လိၤလီၤနီၤ, နတသံဘၣ်န့ၣ် နကသံနီၢ်ကီၢ်နီၤ, ဒ်န့ၣ်စ့ၢ်မ့ၢ်အိၣ်နီၤ, အခဲအံၤနာ်က့န့ၣ် လၢအဝဲအဂီၢ်န့ၣ် အတၢ်ကဘၣ်အီၤဖးနးလီၤနီၤ, ဒီးပှၤတဲနၤ နကသံလီၤ နတမူလၢၤဘၣ် နစ့စါဝဲနီၤ, န့ၣ်အီၤန့ၣ် နဆါဖးဒိၣ်လံ, ဘၣ်သ့ၣ်သ့ၣ်နတၢ်မုၢ်လၢ်ကအိၣ်ဒ်လဲၣ် ယဆါနၤအံၤကမူဒ်နီၤ, ဘၣ်ဆၣ်ပှၤဟဲတဲအိၣ်ဒ်မ့ၢ်န့ၣ် အသးကလီၤကတံာ်ကတူလီၤနီၤ, ဖဲန့ၣ်စီၤဃံးစကံယၤန့ၣ် မၤတၢ်မူမးတဘၣ်ဘၣ် မၤမလဲၣ်, ကွၢ်တၢ်ဆူတၢ်ဒူၣ်ကပၤ, ပအဲၣ်ဒိးတဲလၢကွၢ်တၢ်ဆူကစၢ်ယွၤအအိၣ်လိၤလိၤလီၤ. ဒီးဖဲန့ၣ်န့ၣ် အဘါထုကဖၣ်ဝဲဒီး အဝဲတဲဝဲဒ်လဲၣ်, ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤ အိၣ်ဒီးယသးဒီဖျၢၣ်လီၤ. ဒီးယမၤတ့ၢ်တၢ်ဂ့ၤလၢနမဲာ်ညါန့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. တၢ်တခါဒုးနဟီၣ်ဘၣ်လီၤ. ကဟီၣ်ညါဝဲလၢာ်သူၣ်လၢာ်သး, တၢ်မနုၤညါ တၢ်လၢနကသံပှၤကိးဂၤဒဲးန့ၣ် ပျံၤတၢ်သံလီၤနီၤ. ပှၤမ့ၢ်တဲနၤ နကသံခဲမဟါလီၤစိၤဒီး နကပျံၤလီၤ. ပှၤကိးဂၤဒဲးန့ၣ် ပျံၤတၢ်သံလီၤ. ဒီးဖဲန့ၣ်န့ၣ် ယွၤစံးဘၣ်ကဒီး စီၤယၡါယၤအသီတဘျီဒီးတဲဝဲဒၣ်, လဲၤတဲဘၣ်စီၤဃံးစကံယၤ, ယွၤနပၢ်စီၤဒၤဝံးအကစၢ်တဲဒ်အံၤ, ယနၢ်ဟူလံနဘါထုကဖၣ်တၢ်လံ, ယထံၣ်လံနမဲာ်ထံလံ, ကွၢ်ကွၢ်, ယကပာ်ဖှိၣ်နနံၤတဖၣ်လၢ 15 နံၣ်လီၤ. အံၤလီၤလိၢ်လီၤလးဒိၣ်မးလီၤ. အဝဲအံၤမ့ၢ်ဝဲဒၣ်စီၤဃံးစကံယၤအတၢ်အိၣ်မူတၢ်လဲၤခီဖျိလီၤ. အဝဲဒၣ်တၢ်အိၣ်မူတၢ်လဲၤခီဖျိန့ၣ် ကတၢၢ်လီၤ. ကတၢၢ်လီၤ, ပှၤတဲအီၤလၢနကသံလီၤ. ဘၣ်ဆၣ်သနာ်က့ဒီး အဝဲမုၢ်လၢ်တၢ်လၢကစၢ်ယွၤအအိၣ်နီၢ်နီၢ်အဃိသတးန့ၣ်ဒီး အဝဲဒၣ်ကစၢ်ယွၤသးကညီၤအီၤ, ဒီးကစၢ်ယွၤဟ့ၣ်အါထီၣ်အီၤမုၢ်နံၤ 15 နံၣ်, အဝဲအံၤလီၤလိၢ်လီၤလးဒိၣ်မးလီၤ. ပဝဲနၤယၤသ့ၣ်တဖၣ် တဘျီဘျီ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ကခးဝဲ တုၤဒၣ်လဲာ်ဒ်အံၤကအိၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ် ဘၣ်သ့ၣ်သ့ၣ် ပကမူထီၣ်ဒံး, ဘၣ်သ့ၣ်သ့ၣ် ပတၢ်အိၣ်မူအနံၣ်အလါန့ၣ် ကထီထီၣ်ဒံး, ဘၣ်သ့ၣ်သ့ၣ် တၢ်လၢပတူၢ်တန့ၢ်အီၤအံၤန့ၣ် ပကကဲထီၣ်က့ၤတၢ်သးအုးလၢပဂီၢ်န့ၣ် ကကဲထီၣ်က့ၤတၢ်သးခုလၢပဂီၢ်န့ၣ် သ့ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ယွၤ အ phone နီၣ်ဂံၢ် အ phone number လၢအမ့ၢ်ဝဲဒၣ် ဝံယၡါယၤ 33 အဆၢဖိ 3 န့ၣ် အဝဲန့ၣ်မ့ၢ်ဝဲဒၣ် ကစၢ်ယွၤအ phone number န့ၣ်လီၤ. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီဒီးတၢ်လီၤလးတဖၣ်လၢ နတသ့ၣ်ညါဘၣ်န့ၣ်လီၤ. ပဝဲသ့ၣ်တဖၣ်ကိးဂၤဒဲး ပကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤနီၤ. အါတက့ၢ်န့ၣ် ပမ့ၢ်ဘၣ်တမံၤမံၤန့ၣ် ပဝဲပကိးထီၣ်တၢ်လၢပှၤကညီအိၣ်ဆူၣ်နီၤ, ပဟံးဒီး phone တဖျၢၣ် ပဆဲး phone လၢပှၤတဂၤတဂၤန့ၣ်အအိၣ်နီၤ, ပတဲဘၣ်အီၤလၢပတၢ်ကီတၢ်ခဲ, ဘၣ်ဆၣ်သနာ်က့ဒီး ပှၤမၤစၢၤပှၤတသ့ခဲလၢာ်ဘၣ်နီၤ. ပှၤလၢအမၤစၢၤပှၤသ့ လၢအမ့ၢ်ဝဲဒၣ်ကစၢ်ယွၤန့ၣ် မ်ပကကိးထီၣ်အီၤန့ၣ်တက့ၢ်နီၤ. ဖဲလၢအပူၤကွံာ်န့ၣ် သးစၢ်ဖိတဂၤ အဝဲဆဲးယၤ phone တယံာ်ဒံးဘၣ်နီၤ, အဝဲကတိၤသကိးတၢ်အတိၤတၢ်ဒီးယၤ, အဝဲတဲယၤညါဧၢဒီး ယကဟးထီၣ်ကွံာ်ကၠိလီၤဒီး အဝဲအတၢ်လဲၤခီဖျိဒ်သးစၢ်တဂၤအသိးဒုး အဝဲလဲၤအိၣ်ကၠိဒီး အဝဲဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒုး အဝဲတတဲပျးယၤခဲလၢာ်ဘၣ်. ဒီးအဝဲတဲဝဲဒၣ် ပှၤလၢအဆှၢသးလၢကၠိတဂၤန့ၣ်ဒီး တဲဝဲတဆှၢသးလၢကၠိလၢၤဘၣ်. အဃိသတးန့ၣ်ဒီး တၢ်သးဘၣ်တံာ်တာ်လၢတၢ်ဂ့ၢ်အါမံၤဘၣ်နီၤ, မ့ၢ်ဘၣ်ဒ်လဲၣ်ဒ် ယတသ့ၣ်ညါလီၤတံၢ်ဘၣ်. အဝဲတဲယၤဒီးယဘၣ်မၤဒ်လဲၣ်, ယတဲအီၤ မုၢ်လၢ်တၢ်လၢပှၤကညီတဂ့ၤ, မုၢ်လၢ်တၢ်လၢကစၢ်ယွၤတဂၤလီၤ. ယတဲအီၤ ကွၢ်တၢ်လိၤလိၤလၢကစၢ်ယွၤအအိၣ်, ဒီးတဘၣ်အိၣ်ကတုာ်လၢနတၢ်မၤလိတဂ့ၤ, ဒီးဝံသးစူၤတၢ် လၢတၢ်ဆီၣ်လီၤသး ဝံသးစူၤတၢ်ဒီးမၤကတၢၢ်နတၢ်မၤလိနီၤ. နမ့ၢ်ဟးထီၣ်န့ၣ် နတၢ်အခီပညီအိၣ်တၢ်မနုၤလဲၣ်. ယတဲအီၤဒ်န့ၣ်လီၤ, ယဟ့ၣ်ဂံၢ်ဟ့ၣ်ဘါအီၤဒ်န့ၣ်, ဒီးယတဲအီၤ ယကသ့ၣ်နီၣ်နၤလၢတၢ်ထုကဖၣ်လီၤ. တဘျီဘျီပတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် ကခးဝဲဒၣ်နီၤ. ဘၣ်ဆၣ်သနာ်က့ဒီး လၢတၢ်ခးအံၤအဖီခိၣ်န့ၣ် မတၤမၤသ့လဲၣ်, ကစၢ်ယွၤမၤသ့နီၤ. အဃိသတးန့ၣ် ပဘၣ်သ့ၣ်ညါ ပဝဲကိးဂၤဒဲးလၢတၢ်လၢအဒိၣ်န့ၣ် ကစၢ်ယွၤအိၣ်ဧါ တအိၣ်ဘၣ်နီၤ. ပှၤလၢအဒိၣ်ကတၢၢ်မ့ၢ်ဒၣ် ကစၢ်ယွၤလၢသ့တၢ်လၢာ်န့ၣ်လီၤ. ဒီးတဘျီန့ၣ် မၢ်တ့ၢ်လူသၢၣ် အဝဲအိၣ်ဒီးတၢ်သူၣ်ဟးဂီၤသးဟးဂီၤလၢအတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်လဲၣ်ဒ်ပတသ့ၣ်ညါဘၣ်မ့ၢ်နီၤ. အဝဲအိၣ်ဒၣ်ဒ်န့ၣ်လီၤ တကတိၤတၢ်လၢလၢ တသီလၢတသဲလၢ ဖဲန့ၣ်န့ၣ် အမါန့ၣ်ကွၢ်အီၤဒီးအစ့ၢ်ကီးန့ၣ်လီၤ. ဒီးဖဲန့ၣ်အမါန့ၣ် ကူဒီးကၤထီၣ်ဝဲဒၣ်တၢ်အသူ, တၢ်လၢပှၤမ့ၢ်သံန့ၣ် ပှၤကၤစ့ကၤအသူနီၤ, တၢ်အသူဒီဂၤညါ, ဒီးအဝဲကၤထီၣ်ဝဲတၢ်အသူဒီဂၤညါ ဖဲန့ၣ်ဘီဒုန့ၣ် အဝၤန့ၣ်ကွၢ်အီၤ, ဘီအဝၤတဲအီၤဒ်အံၤဒီး ဟဲ ယမါဧၢနီၤ, နကူနကၤထီၣ်ပသုတၢ်အသူန့ၣ် မတၤသံလဲၣ်. ဒီးဖဲန့ၣ်န့ၣ် အဝဲတဲဝဲဒၣ်ဒ်လဲၣ်နီၤ, နကြၢးသ့ၣ်ညါလီၤနသး, နတၢ်အိၣ်သးတခါမ့ၢ် နတၢ်ပာ်သူၣ်ပာ်သး, နတၢ်အိၣ်သးတခါမ့ၢ် နလီၤဂာ်ထဲကစၢ်ယွၤန့ၣ်သံ အ့ၣ်နီၤမ့ၢ်နီၤ, ပထံၣ်ဘၣ်လၢတၢ်အဒိ တၢ်မ့ၢ်တၢ်တီတခါအံၤန့ၣ်နီၤ, အကဲထီၣ်မးတၢ်မၤလိလၢပဂီၢ်နီၤ, တဘျီဘျီန့ၣ် ပဝဲဒၣ်ပတၢ်အိၣ်မူန့ၣ် လီၤဂာ်ထဲကစၢ်ယွၤသံလၢပဂီၢ်လီၤ. ဂၤလၢကစၢ်ယွၤန့ၣ် မၤစၢၤပှၤတသ့ဘၣ်, ပတနာ်န့ၢ်အီၤဘၣ်, ပတစဲးဆၢအီၤဘၣ်, ပအိၣ်ဒ်န့ၣ် လီၤဂာ်ဒ်န့ၣ်အိၣ်ဝဲဒၣ်နီၤ. အဃိသတးန့ၣ်ဒီး ပသုတမ့ၢ်ဒ်န့ၣ်တဂ့ၤနီၤ. ကစၢ်ယွၤမူဝဲလၢပဂီၢ်ထီဘိ, ကစၢ်ယွၤကတဲာ်ကတီၤအသးလၢပဂီၢ်ထီဘိန့ၣ်လီၤ. ဝံယၡါယၤ 43 အဆၢဖိ 1, 2 န့ၣ်, ဒီးခဲကနံၣ်အံၤ ယွၤလၢအတ့လီၤနၤ ယၤကိာ်ဧၢ, ဒီးမၤနၤအံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤ, ယကိးလံနၤလၢနမံၤလီၤ, နမ့ၢ်ယတၢ်လီၤ. တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတူၢ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံၢ်ကိၢ်ဃိာ်ဘၣ်နၤဘၣ်. အဝဲအံၤမ့ၢ်ဝဲဒၣ်ကစၢ်ယွၤတၢ်အၢၣ်လီၤတၢ်ဒီးပှၤ လၢကအိၣ်ဒီးပှၤထီဘိတဘိယူၢ်ဃီန့ၣ်လီၤ. ဝံယၡါယၤ 45 အဆၢဖိ 22 န့ၣ်, ကွၢ်ထီၣ်ဆူယအိၣ်တက့ၢ်, ဒီးတုၤလၢတၢ်အုၣ်က့ၤခီၣ်က့ၤသုတက့ၢ်, ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်ဒီးအဂၤတအိၣ်ဘၣ်. ကစၢ်ယွၤတဲဝဲဒၣ် သးမ့ၢ်ကစၢ်အဂၤတအိၣ်ဘၣ်နီၤ, ထဲသးတဂၤလီၤ. ဒီးစံးထီၣ်ပတြၢၤ 34 အဆၢဖိ 4 န့ၣ်, ယဃုယွၤဒီးအဝဲဒၣ်စံးဆၢယၤဒီး မၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤန့ၣ်လီၤ. ပမ့ၢ်ဃုကစၢ်ယွၤန့ၣ် ကစၢ်ယွၤကမၤပူၤဖျဲးပှၤလၢ ပတၢ်ဘၣ်ယိၣ်ဘၣ်ဘီခဲလၢာ်အပူၤန့ၣ်လီၤ. အဃိသတး တဂီၤညါအံၤ ပတၢ်ဂ့ၢ်လၢအစံးဘၣ်ပှၤ လဲၤဆူညါတက့ၢ်န့ၣ် ပကလဲၤအီၤဒ်လဲၣ်. လဲၤဆူညါလၢကစၢ်ယွၤအဂံၢ်ဘါ, လဲၤဆူညါလၢတၢ်နာ်ကစၢ်ယွၤနီၢ်နီၢ်, လဲၤဆူညါလၢတၢ်မုၢ်လၢ်တၢ်လၢယွၤ, တၢ်သၢဘီအံၤနီၤ ပမ့ၢ်လဲၤအီၤဒ်န့ၣ်ဒီး ပကမ့ၢ်ပှၤလၢအမၤနၢၤတၢ်လၢကစၢ်ယွၤအပူၤ, ဒီးပကမ့ၢ်ပှၤလၢအမၤန့ၢ်တၢ်ဂံၢ်တၢ်ဘါ, ဒီးပကအိၣ်ဒီးတၢ်ဂံၢ်တၢ်ဘါခူသူၣ်လၢဟဲလၢကစၢ်သးဘိယွၤအအိၣ်န့ၣ် ပသမၢအလီၢ်တအိၣ်ဘၣ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါ ဘၣ်အကလုၢ်ကထါဒီးဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲးလၢမုၢ်တဂီၤညါအံၤန့ၣ်တက့ၢ်. တၢ်ဘျုး ပစံးဘျုးဘၣ်က့ၤပသရၣ်မုၣ် လၢဟ့ၣ်ဂံၢ်ဘါပှၤခီဖျိယွၤအကလုၢ်ကထါ လၢမုၢ်ဂီၤနၣ်ရံၣ်အံၤ, လၢပကလဲၤသကိးတၢ်လၢကစၢ်ယွၤအဂံၢ်ဘါ, ဒီးပကအိၣ်ဒီးတၢ်နာ်လၢလၢပှဲၤပှဲၤလၢကစၢ်ယွၤအပူၤ, ဒီးပကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤအသိးန့ၣ်ဒီး, ပဝဲကိးဂၤဒဲးယနာ်လၢ ပနၢ်ဟူဘၣ်လံကယွၤအကလုၢ်ကထါအသိးန့ၣ်ဒီး, ပကမူထွဲမၤထွဲအီၤ, ဒီးအိၣ်ဒီးတၢ်နာ်လၢလၢပှဲၤပှဲၤ လၢကစၢ်ယွၤအပူၤန့ၣ်တက့ၢ်. စံးဘျုးက့ၤပသရၣ်မုၣ်ဒိၣ်မးလီၤ. ခဲအံၤလၢတၢ်သးဝံၣ်ဆီၣ်ထွဲ မ့ၢ်ဝဲဒၣ်ဖိသၣ်ခးတၢ်ဖိသ့ၣ်တဖၣ် ကသးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. စံးဘျုးဘၣ်က့ၤ ခးတၢ်သရၣ်မုၣ်ဒီး အဖိအလံၤကိးဂၤဒဲးလၢသးအိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိတၢ်သးဝံၣ်ဖိလၢအမုာ်စ့ၢ်ကီးန့ၣ်လီၤ. ပကလဲၤက့ၤကဒီးဆူတၢ်ထုကဖၣ်အဆၢကတီၢ်စ့ၢ်ကီးန့ၣ်လီၤ. တဂီၤညါအံၤ ပှၤလၢကဘါထုကဖၣ် တၢ်ထုကဖၣ်အလၢပှဲၤန့ၣ်မ့ၢ်ဝဲဒၣ် ဖိမုၣ်သရၣ်မုၣ်မူအဲၣ်စ့န့ၣ်လီၤ. တၢ်ထုကဖၣ်အဂ့ၢ်လၢ အဲၣ်ဒိးပာ်ဖျါထီၣ်န့ၣ်မ့ၢ်ဒၣ် တနံၤအံၤပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်, ဒီးလီၤလီၤဆီဆီဒၣ်တၢ်တနံၤအံၤန့ၣ်ဒီး ပသရၣ်မုၣ်ထံမူအနီၢ်ကစၢ်ဒၣ်ဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးပဝဲၢ်ဆိကမိၣ်ပၢ် ပတံၤဆိကမိၣ်ပၢ် အဝဲအိၣ်လၢကီၢ်ချၢ အဝဲချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤ, အိၣ်စ့ၢ်ကီးဒီးအဖိမုၣ်ဖိခွါသ့ၣ်တဖၣ်, အိၣ်ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်, ဒီးဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၣ်သးခု တၢ်စံးဘျုးစံးဖှိၣ် ဟံၣ်ဖိဃီဖိ လၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိးတနံၤအံၤန့ၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢဝ့ၢ်တကူၣ် ဒီးကလဲၤဝဲဒၣ်ဆူမလ့ၡါ 16 သီအိၣ်စ့ၢ်ကီးဒီး ဖိမုၣ်ဖိခွါသ့ၣ်တဖၣ်တၢ်တ့တၢ်ဖျီတၢ်ရဲၣ်တၢ်ကျဲၤအဃိဒီး ပကသ့ၣ်နီၣ်စ့ၢ်ကီးပသရၣ်ဒိၣ် လၢတၢ်လဲၤတၢ်က့ၤတဘျီညါအံၤ အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတနံၤအံၤစ့ၢ်ကီးန့ၣ် ပပံၤဒ့ခွါ စၢ်ဒိၣ်ထူ နီၢ်ကစၢ်ဒၣ်ဝဲ ကလဲၤလီၤဆူဝ့ၢ်တကူၣ် လၢအဝဲကဘၣ်ဒၢးက့ၤဝဲဒၣ် အဃိန့ၣ်ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပပံၤဒ့ခွါအဂီၢ် ဃုာ်ဒီးအမါသးဘိလၢတၢ်လဲၤတၢ်က့ၤ တနံၤအံၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပကသ့ၣ်နီၣ်ဘၣ်စ့ၢ်ကီးဒ်ပသရၣ်ဒိၣ်ဆၣ်မူ အဝဲစ့ၢ်ကီးန့ၣ်ဒီးလၢတၢ် ထီတလဲက့ၤဝဲဒၣ်သူၣ်အသီတဖျၢၣ် ကဘၣ်လီၢ်ဘၣ်စးဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ် ခဲအံၤဒ်အဝဲအိၣ်လၢတၢ်ဆါဟံၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်ဒီး မုၢ်လွံၢ်နံၤန့ၣ်န့ၣ် အိၣ်စ့ၢ်ကီးဒီး ဂိုဏ်းပေါင်းစုံ တၢ်ရူးလံာ်စီဆှံ တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲအဂီၢ် ပကသ့ၣ်နီၣ်ဘၣ်စ့ၢ်ကီး ဖိလံၤလၢအိၣ်ကတဲာ်ကတီၤသး လၢတၢ်ရူးလံာ်စီဆှံ တဘျီညါအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်ဒီး ပကသ့ၣ်နီၣ်လီၤဆီဒၣ်တၢ်ဒ် ဖိခွါ ဖိဒိၣ်ခွါ အဲၣ်တီလိာ်ပာ်လီၤ. အဝဲအခီၣ်တခီန့ၣ် တကံန့ၣ်ယံာ်တ့ၢ်ဘၣ်လံ ဒီးဒ်အဝဲမ့ၢ်ပှၤမၤတၢ်ဖံးတၢ်မၤလၢပှၤတဝၢအတၢ်ဖံးတၢ်မၤအသိးန့ၣ်ဒီး ဘၣ်လဲၤဘၣ်က့ၤလီၤ. အဃိဒီး ခီဖျိလၢ နီၢ်ခိတၢ်ဆူးတၢ်ဆါမၤတံာ်တာ်အီၤအဃိန့ၣ်ဒီး ခီမီန့ၣ်န့ၣ် ခိၣ်နၢ်သ့ၣ်တဖၣ် သုတပာ်ပတုာ်က့ၤအီၤလၢတၢ်ဖံးတၢ်မၤအလီၢ်တဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်လီၤဆီဒၣ်တၢ် ပထံၣ်ဘၣ်လၢမုၢ်မဆါတနံၤအံၤ န့ဆၢၣ်တၢ်မၤဟးဂူာ်ဟးဂီၤသ့ၣ်တဖၣ် ခီဖျိလၢထံဒိၣ်နိယွၤအဃိန့ၣ်ဒီး ထံဒိၣ်နိယွၤတကးဘၣ်န့ၣ်ဒီး ကၢၢ်လး ဒီးပထံၣ်ဘၣ်လၢ တၢ်လီၢ်တနီၤနီၤန့ၣ်န့ၣ်ဒီး ဟံၣ်ဖိဃီဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ် တၢ်သ့ၣ်တဖၣ်အံၤတုၤဒၣ်လဲာ်လၢသးသမူ ပာ်ဃုာ်နီၤ သးသမူစ့ၢ်ကီးန့ၣ်န့ၣ်ဒီး ဘၣ်ဟးထီၣ်ကွံာ်ဝဲဒၣ်အိၣ်စ့ၢ်ကီးအဃိဒီး သ့ၣ်နီၣ်ဘၣ်စ့ၢ်ကီးဝဲဒၣ် လီၤလီၤဆီဆီဒၣ်တၢ်လၢသၣ်တီၣ်ကၠံတကပၤဘၣ်နီၤ ခဲအံၤန့ၣ်တၢ်မၤအသးသ့ၣ်တဖၣ်လၢတၢ်လီၢ်အါပူၤအါတီၤလီၤ. ဒီးဒ်န့ၣ်အသိး လၢပထံလီၢ်ကီၢ်ပူၤစ့ၢ်ကီးန့ၣ်ဒီး တၢ်ဒုးတၢ်ယၤဒ်န့ၣ်န့ၣ်ဒီး တဆိတ့ၢ်ဒံးဘၣ် ဆူၣ်ဒံးလီၤအဖၢမုၢ် အဃိန့ၣ်လၢတၢ်လီၢ်တနီၤနီၤန့ၣ်ဒီး ဒူဖိသဝီဖိသ့ၣ်တဖၣ်န့ၣ် အိၣ်လံလၢပှၢ်ပူၤလံ ဘၣ်ဆၣ်သနာ်က့ဒီး ခီဖျိလၢတၢ်ဒုးတၢ်ယၤ အဃိန့ၣ်ဒီး ဘၣ်သုးလီၢ်သုးကျဲကဒီး အဃိန့ၣ်ဒီး လၢမူခိၣ်စူၤထံကျါ လၢတၢ်ဆူးတၢ်စီၣ်ဒ်သိးအံၤအဃိန့ၣ်ဒီး တၢ်ကီတၢ်ခဲဒုးကအိၣ်ဝဲဒၣ်အါကလုာ်အါမံၤလီၤ. ပမၤစၢၤလိာ်ပသးတသ့ဘၣ် ဘၣ်ဆၣ်ပကသ့ၣ်နီၣ်ဘါထုကဖၣ် လၢထံဖိကီၢ်ဖိ ဒူဖိသဝီဖိသ့ၣ်တဖၣ် လၢဘၣ်သုးကစီၤထီၣ်ကွံာ်အသး ဘၣ်သုးလီၢ်သုးကျဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤန့ၣ်ဒီး ဒ်ဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ သးစီဆှံထိးဘၣ်အီၤအသိးန့ၣ်ဒီး ကဘါထုကဖၣ် ဒီးလီၤလီၤဆီဆီဒၣ်တၢ်တနံၤညါအံၤန့ၣ်မ့ၢ်ဝဲဒၣ် ခးတၢ်အတၢ်ရဲၣ်တၢ်ကျဲၤအမုၢ်နံၤအဃိန့ၣ်ဒီး သ့ၣ်နီၣ်ဘၣ်စ့ၢ်ကီး ပခးတၢ်သရၣ်မုၣ်သ့ၣ်တဖၣ် ဒီးပှၤမၤလိတၢ်ကၠိဖိကိးဂၤဒဲး အဂီၢ်စ့ၢ်ကီးန့ၣ်တက့ၢ်. ပကရူၢ်သကိးဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ဒ်အမ့ၢ်ဝဲဒၣ်ပမီထိၣ်အသိး, ဝံၤဒီးပကသးဝံၣ်ဒၣ်တၢ်ထုကဖၣ်အဆၢကတီၢ်, ဒီးဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်အလၢပှဲၤ, ဒီးပကဆီၣ်ထွဲလၢခရံာ်တၢ်ထုကဖၣ်, ဒီးသးဝံၣ်ဆီၣ်ထွဲက့ၤလၢ ဆူနၢ်ပသးခုကျ့ထီၣ်မဲာ်, ဒီးဝံၤဒီးပသရၣ်ဒိၣ် ခိၣ်ဖးနီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်တၢ်လၢခံစ့ၢ်ကီးန့ၣ်လီၤ. ပစံးဘျုးဆိစ့ၢ်ကီးပသရၣ်ဒိၣ်အနီၢ်ကစၢ်ဒၣ်ဝဲ လၢကဆိၣ်ဂ့ၤပျၢ်တၢ်, ဒီးဒ်န့ၣ်အသိးယွၤအပှၤဂီၢ်မုၢ် ယွၤအပှၤစီဆှံ လၢဘူၣ်ထီၣ်ဘါထီၣ်ကစၢ်သးဘိယွၤ လၢဆၢကတီၢ်ဒီးနၣ်ရံၣ်ခဲအံၤ, လၢကီၢ်ချၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ စ့ၢ်ကီးန့ၣ်ဒီး ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးတနံၤအတၢ်အိၣ်မူလၢပကလဲၤခီဖျိစ့ၢ်ကီးန့ၣ်ဒီး ပကအးလီၤသကိးပသးလၢကစၢ်ယွၤအစုပူၤ, ဒီးလဲၤသကိးတၢ်လၢကစၢ်ယွၤအဂံၢ်ဘါစ့ၢ်ကီးန့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်ဆၢကတီၢ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသကိးပှၤတက့ၢ်. ပကဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်မုၢ်တနၤညါအံၤ စၢ်ပိာ်မံပှၤလၢပတၢ်မံ, ပမံဘၣ်မုာ်ခုၣ်ပၢၢ်ထီၣ်လၢဂီၤ, ဒီးပထံၣ်ဘၣ်ဒံးကစၢ်ယွၤအတၢ်ဘၣ်တ့ဃံလၤအသီတနံၤ, ဒီးပသးဘၣ်ဒံးကလုၢ်ဆှံအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပတၢ်အိၣ်မူမုၢ်နံၤမုၢ်သီတၢ်လဲၤခီဖျိသ့ၣ်တဖၣ် ကစၢ်ယွၤဆှၢပှၤ, ဒီးပအိၣ်မူလဲၤခီဖျိအီၤ ပှဲၤဒီးယွၤအတၢ်ဘျုးတၢ်ဆိၣ်အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မုၢ်တဂီၤအံၤစ့ၢ်ကီး ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပဟဲပာ်ဖှိၣ်ထီၣ်ဘၣ်ဒံးပသး, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးပမၤလၤကပီၤဘၣ်ဒံးကစၢ်ယွၤအဃိသတးန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပအိၣ်တၢ်လီၢ်တဂၤဒီးတဂၤ တမ့ၢ်တၢ်လၢအဒ်သိးလိာ်အသးဘၣ်. ဘၣ်ဆၣ်သနာ်က့ မုၢ်တဂီၤအံၤလၢပတၢ်ပာ်ဖှိၣ်ထီၣ်ပသးလၢယွၤအမဲာ်ညါန့ၣ် ပမ့ၢ်ဒၣ်တၢ်တမံၤဃီန့ၣ်လီၤ. ကစၢ်သးဘိယွၤဧၢ, မုၢ်တဂီၤညါအံၤစ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ယဲတၢ်ဆၢကတီၢ်တၢ်ခွဲးတၢ်ယာ်လၢယကဘၣ်ဃ့သကွံာ်ကညီတၢ်တီၢ်တစု ကစၢ်အအိၣ်န့ၣ်လီၤ. အစိပျၢ်ကွံာ်န့ၢ်ယတၢ်သူတၢ်ကမၣ် ယတၢ်ဂံၢ်စၢ်ဘါစၢ်, ဒီးပဝဲလၢပပာ်ဖှိၣ်ထီၣ်ပသး လၢယွၤအတၢ်လုၢ်ဟံၣ်မ့ၢ်ဂ့ၤ, လၢဆဲးကျိးန့ၢ်တီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကပျၢ်ကွံာ်န့ၢ်ပတၢ်သူတၢ်ကမၣ် ပတၢ်ဂံၢ်စၢ်ဘါစၢ်, တၢ်လၢပထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢပတထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢကတြီဃာ်ကွံာ်ဝဲဒၣ်ကစၢ်အတၢ်ဆိၣ်ဂ့ၤဆိၣ်ဝါကျဲခဲလၢာ်သ့ၣ်တဖၣ်, ဒီသဒၢဒီးတူၢ်လိာ်ဒိကနၣ်မးလၢပှဲၤတၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိကတၢၢ်ဒုး ပသးအိၣ်ဆၢဂ့ၤဆၢဝါထုကဖၣ်က့ၤလၢ ပသရၣ်ဒိၣ်အနီၢ်ကစၢ်ဒၣ်ဝဲအဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ. အဝဲအိၣ်ဒီးအတၢ်လဲၤတၢ်က့ၤ လၢကလဲၤဝဲဒၣ်တၢ်ဒိးတ့ဒိးဖျီလၢမလ့ၡါစ့ၢ်ကီးန့ၣ်လီၤ. အဃိသတးန့ၣ် ပလိၣ်ဘၣ်ကစၢ်အတၢ်မၤစၢၤလၢကစၢ်ယွၤကဆှၢအီၤ လၢအတၢ်လဲၤလ့သိလ့ၣ်မ့ၢ်ဂ့ၤ, တၢ်လဲၤလၢကဘီယူၤမ့ၢ်ဂ့ၤ, တၢ်လဲၤသကိးတၢ်ဒီးသမူသကိးသ့ၣ်တဖၣ်, ကစၢ်ယွၤကအိၣ်ဒီးအီၤ, ကလဲၤတၢ်ဒီးအီၤ, ကဆှၢအီၤ, ဒီးကလဲၤတူၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကပူၤဖျဲးဒီးတၢ်အၢ တၢ်လ့ပစီကလုာ်ကလုာ်မ့ၢ်ကသ့အန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢ ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပသရၣ်လၢ မၤသကိးတၢ်ဒီးအီၤ လၢတၢ်အိၣ်လၢတဲာ်စ့ၢ်ကီးန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဟံၣ်လၢဃီတၢ်အံးထွဲကွၢ်ထွဲဒၣ်ဖိမုၣ်ဖိခွါခံဂၤအပူၤစ့ၢ်ကီးန့ၣ် ဟ့ၣ်ဘၣ်အီၤတၢ်ကူၣ်သ့ ဟဲခီဖျိသးလၢယွၤလၢပှဲၤ ဒီးဖိမုၣ်ဖိခွါခံဂၤအံၤ အတၢ်အိၣ်မူတၢ်ဒိၣ်ထီၣ်စ့ၢ်ကီးန့ၣ် ကဒိၣ်ထီၣ်ဖျါဃံဖျါလၤလၢယွၤဒီးပှၤကညီအမဲာ်ညါ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ကပူၤဖျဲးဒီးတၢ်ဆူးအၢဆါသီတၢ်တြီမၤတံာ်တာ်အကလုာ်ကလုာ်မံၤမံၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤအံၤစ့ၢ်ကီး ပတၢ်အိၣ်ဖှိၣ်အိၣ်ဝဲဒၣ်ဒီးတၢ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢ တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကလဲၤသးလၢအဂ့ၤအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ ဒီးမ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးတနံၤစ့ၢ်ကီး အိၣ်စ့ၢ်ကီးဒီးတၢ်အိၣ်ဖှိၣ်သးစၢ်တၢ်မၤလိသ့ၣ်တဖၣ်စ့ၢ်ကီးန့ၣ်လီၤ. ပတၢ်အိၣ်ဖှိၣ်သးစၢ်သရၣ်လၢမ့ၢ်ဝဲဒၣ်သရၣ်ဟ့ၣ်သါနီၢ်စၢ်ဒၣ်ဝဲ ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤအပူၤ မၤတ့ၢ်ဝဲဒၣ်အဂ့ၤကတၢၢ်လံအသိးန့ၣ် ဆူညါကစၢ်ကဆှၢဒုးအီၤ ကလဲၤတၢ်ဒီးအီၤဒီးကဖံးမၤဘၣ်ဒံးဝဲဒၣ်အဂ့ၤကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤလၢအဘၣ်ထွဲဒီးအီၤ မၤသးဘိစ့ၢ်ကီးလၢတၢ်ဖံးသကိးမၤသကိးတၢ် လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကအိၣ်ဖှိၣ်မၤစၢၤအီၤ ကလဲၤတၢ်ဒီးအီၤ လၢတၢ်လဲၤတၢ်က့ၤမ့ၢ်ဂ့ၤ, လၢတၢ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ကဒုးဒိၣ်ထီၣ်ဘၣ်ဝဲဒၣ်ဖိမုၣ်ဖိခွါခံဂၤအံၤ ပှဲၤဒီးယွၤအတၢ်ဘျုးတၢ်ဆိၣ်ဂ့ၤကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤညါအံၤ ပသးအိၣ်ဆၢဂ့ၤဆၢဝါဘၣ်က့ၤပှၤလၢချုးန့ၢ်က့ၤဝဲဒၣ်နွံအိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ဒီးပသရၣ်မုၣ်ထံမူ တနံၤညါအံၤဝဲနီၢ်ကစၢ်ဒၣ်ဝဲ ချုးန့ၢ်ဘၣ်က့ၤဝဲဒၣ်နွံအိၣ်ဖျဲၣ်ဆၢက့ၤ, ကစၢ်ကဟ့ၣ်အီၤက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢအတၢ်အိၣ်မူပူၤကစၢ်ယွၤဆှၢအီၤ လဲၤခီဖျိဘၣ်ဝဲဒၣ် တဘျီဘျီကမ့ၢ်တၢ်လၢအမုာ် တဘျီဘျီကမ့ၢ်တၢ်လၢအဖှီၣ်လီၤ. ဘၣ်ဆၣ်သနာ်က့ တနံၤအံၤကစၢ်ဟ့ၣ်ဒံးအီၤ တၢ်ခွဲးတၢ်ယာ် ဒီးအိၣ်မူဘၣ်ဒံး ဒီးချုးန့ၢ်ဘၣ်ဒံးဝဲဒၣ် နွံအိၣ်ဖျဲၣ်ဆၢက့ၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. အဝဲမ့ၢ်သရၣ်မုၣ်တဂၤလၢသိၣ်လိနဲၣ်ယုၤဝဲဒၣ် ကၠိဖိမုၣ်ခွါသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်သိၣ်လိနဲၣ်ယုၤ တၢ်ဟ့ၣ်ခီဟ့ၣ်နီၤအပူၤန့ၣ် ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဟဲခီဖျိသးလၢယွၤန့ၣ်တက့ၢ်. ဒီးဆိၣ်ဂ့ၤက့ၤ ပတံၤဆိပိာ်ပၢ်နီၢ်ကစၢ်ဒၣ်ဝဲစ့ၢ်ကီး တနံၤညါအံၤ အဝဲနီၢ်ကစၢ်ဒၣ်ဝဲချုးန့ၢ်က့ၤဝဲဒၣ်နွံအိၣ်ဖျဲၣ်ဆၢက့ၤန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါအီၤလၢတၢ်ထုကဖၣ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ ပှၤလၢဘၣ်ထွဲဒီးအီၤဟံၣ်ဖိဃီဖိ ဒီးဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲး ကစၢ်ဆိၣ်ဂ့ၤဆိၣ်ဝါက့ၤအီၤန့ၣ်တက့ၢ်. ဒီးဆူထံၣ်တၢ်ဖံးတၢ်မၤလၢဖံးမၤဝဲတမံၤလၢ်လၢ် ကမ့ၢ်တၢ်လၢဘၣ်လိာ်ဘၣ်စးဝဲဒၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးတလါအံၤ ပှၤလၢချုးန့ၢ်က့ၤဝဲဒၣ်နွံအိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, အဝဲသ့ၣ်တဖၣ်ကမ့ၢ်ပှၤလၢမူလဲၤတၢ်ဒ်တၢ်ဘၣ်ကစၢ်အသးအသိးန့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤအံၤစ့ၢ်ကီးမ့ၢ်ဝဲဒၣ် ပခါတၢ်သရၣ်သရၣ်မုၣ်သ့ၣ်တဖၣ် ဘၣ်ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒီးကစၢ်အဲၣ်ပှၤ, ကစၢ်ဆိၣ်ဂ့ၤဒ်လံပှၤ, ဒီးကစၢ်ဆှၢပှၤ, ဒီးကစၢ်သူပှၤလၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်တၢ်ပီးတၢ်လီတခါအသိး, ဒ်တၢ်လၢပမၤအသ့အသိးန့ၣ် ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢဟ့ၣ်လီၤသးမၤတၢ်လၢကစၢ်ယွၤအဂီၢ်အဂ့ၤကတၢၢ်ကသ့ဝဲအီၤန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသရၣ်သရၣ်မုၣ်သ့ၣ်တဖၣ်, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သိၣ်လိနဲၣ်ယုၤတၢ်ဟံးစုနဲၣ်ကျဲဖိသၣ်သ့ၣ်တဖၣ်န့ၣ် ကစၢ်ကဟ့ၣ်ဘၣ်ပှၤ တၢ်ကူၣ်သ့တၢ်သ့ၣ်ညါဟဲခီဖျိသးလၢယွၤ, ဒီးပကဟံးစုနဲၣ်ကျဲဘၣ်ဖိမုၣ်ခွါသ့ၣ်တဖၣ်လၢကျဲလၢအမ့ၢ်တီကျဲလၢအဘၣ်, ဒီးမုၢ်တနံၤအဝဲသ့ၣ်တဖၣ်ကကဲထီၣ်ဘၣ်ဒၣ်ပှၤလၢအဖျိးစိန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါတၢ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါ လၢအမံၤအိၣ်တီၣ်ဖျါထီၣ်အသးလၢအမ့ၢ်ဝဲဒၣ် ပတံၤဆၣ်ဒိၣ်ထူနီၢ်ကစၢ်ဒၣ်ဝဲ တနံၤညါအံၤ အဝဲကဘၣ်လဲၤလီၤဝဲဒၣ်ဆူဝ့ၢ်တကူၣ် လၢကလဲၤဒၢက့ၤဝဲဒၣ်စ့ၢ်ကီးန့ၣ်လီၤ. ဒီးလၢအတၢ်လဲၤလီၤကျဲအပူၤန့ၣ် ကစၢ်ယွၤကဆှၢအီၤ လၢတၢ်လဲၤလၢသိလ့ၣ် ကပူၤဖျဲးဒၣ်တၢ်ဘၣ်ဒိဘၣ်ထံး, ဒီးပှၤလၢလဲၤသကိးတၢ်ဒီးအီၤ ကလဲၤသကိးဘၣ်တၢ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်အၢတၢ်သီအကလုာ်ကလုာ်မျိုးမျိုးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. လၢအတၢ်ကတြီဝဲဒၣ်ကသံၣ်ကသီအပူၤန့ၣ် ဂံၢ်ဘါသ့ၣ်တဖၣ်ကလၢာ်ဝဲဒၣ် ဂံၢ်ဘါသ့ၣ်တဖၣ်ကစှၤလီၤဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤ ဟ့ၣ်က့ၤအီၤတၢ်ဂံၢ်တၢ်ဘါလၢအလိၤသ့ၣ်တဖၣ် ဒီးမၤလၢပှဲၤက့ၤန့ၢ်အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပသရၣ်ဒိၣ်ဆၣ်မူနီၢ်ကစၢ်ဒၣ်ဝဲ, အဝဲခဲအံၤနီၢ်ကစၢ်ဒၣ်ဝဲအိၣ်လၢတၢ်ဆါဟံၣ် ဒီးဘၣ်ဆီတလဲက့ၤဝဲဒၣ်အသူၣ်စ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလိၣ်ဒီးသ့ၣ်တဖၣ်န့ၣ် ကစၢ်ကမၤလၢပှဲၤက့ၤန့ၢ်အီၤ လၢတၢ်ကကူစါယါဘျါအသးအဖီခိၣ် တၢ်ကဆီတလဲက့ၤသူၣ်အဖီခိၣ်စ့ၢ်ကီးန့ၣ် တၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ်န့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပတံၤတဂၤလၢတၢ်တီၣ်ဖျါထီၣ် တၢ်ထုကဖၣ်စ့ၢ်ကီး အဝဲအိၣ်ဝဲဒၣ်လၢကီၢ်ချၢလၢတၢ်ဖံးတၢ်မၤ ပသ့ၣ်ညါဘၣ်လီၤ. အနီၢ်ကစၢ်ဒၣ်ဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးအခီၣ်တကံစ့ၢ်ကီးန့ၣ်လီၤ. ပမၤစၢၤအီၤတသ့ဘၣ် ထဲတမံၤ ပဆၢဂ့ၤဆၢဝါထုကဖၣ်လၢအဂီၢ်လီၤ. တၢ်လၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်န့ၣ် ကစၢ်ကလီၣ်ဖျါထီၣ်ကစၢ်အစိကမီၤ, ကစၢ်ကမၤတၢ်လီၤလး, ဒီးကစၢ်ကမၤဘျါက့ၤန့ၢ် အစုတကံအခီၣ်တကံ တၢ်လၢအတူၢ်ဘၣ်ဝဲဒၣ်တမံၤလၢ်လၢ်လၢနီၢ်ခိပူၤန့ၣ် ကစၢ်ကမၤဘျါက့ၤန့ၢ်အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပှၤဘၣ်ဆူးဘၣ်ဆါလၢဘၣ်လဲၤခီဖျိဝဲဒၣ်တၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအမ့ၢ်ဝဲဒၣ် cancer အတၢ်ဆါ, သးအတၢ်ဆါ, ကဖုတၢ်ဆါ, ကလ့ၢ်တၢ်ဆါ, ဒီးတၢ်ဆါအဂုၤအဂၤလၢပတထံၣ်သ့ၣ်ညါသ့ၣ်တဖၣ်စ့ၢ်ကီး ကစၢ်နထံၣ်နသ့ၣ်ညါလီၤ. ဆိၣ်ဂ့ၤက့ၤပှၤလၢတူၢ်ဘၣ်တၢ်ဆူးတၢ်ဆါတဂၤလၢ်လၢ်, ကစၢ်ကမၤဘျါက့ၤန့ၢ်တၢ်ဆူးတၢ်ဆါသ့ၣ်တဖၣ်, ဒီးကဘျါက့ၤဝဲဒၣ်လၢကစၢ်ယ့ၣ်ၡူး ခရံာ်မံးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပ KBC တၢ်ဆါဟံၣ်တဖျၢၣ်စ့ၢ်ကီး, ကစၢ်ကဆိၣ်ဂ့ၤက့ၤ ပှၤဘၣ်မူဘၣ်ဒါ စးထီၣ်လၢအခိၣ် ဒီးတုၤလီၤလၢပှၤမၤသကိးတၢ်တုၤလီၤလၢအဆံးတဂၤန့ၣ် အဝဲသ့ၣ်တဖၣ်လၢအတၢ်ဖံးတၢ်မၤအပူၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤညါအံၤစ့ၢ်ကီး မ့ၢ်ဝဲဒၣ်မုၢ်နံၤလီၤဆီလၢပကညီမၤထူရၤအမုၢ်နံၤစ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်သ့ၣ်တဖၣ် လၢတၢ်ဖံးတၢ်မၤအပူၤ ကစၢ်ကအိၣ်ဒီးအီၤ, ကလဲၤတၢ်ဒီးအီၤ, ကပၢဆှၢသူၣ်သး, ယွၤသးမုၢ်စီဆှံကမၤတၢ်လၢအပူၤ, အဝဲသ့ၣ်တဖၣ်ကပူၤဖျဲးဒီးမုၣ်ကီၤလံၢ် တၢ်အၢတၢ်လ့ပစီ ဒီးကပူၤဖျဲးဒီးဒုၣ်အၢဒါသီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. လၢအဝဲသ့ၣ်တၢ်ဖံးတၢ်မၤအပူၤန့ၣ် ကစၢ်ကအိၣ်ဒီးအီၤ ကလဲၤတၢ်ဒီးအီၤ, ကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤအဂံၢ်ဘါန့ၣ်တက့ၢ်. ဒီးတနံၤညါအံၤစ့ၢ်ကီး ပသ့ၣ်ညါဘၣ်ဒ်အမ့ၢ်မၤထူရၤမုၢ်နံၤသ့ အဝဲသ့ၣ်အိၣ်စ့ၢ်ကီးဒီး တၢ်မၤလၤကပီၤဝဲဒၣ်မၤထူရၤစ့ၢ်ကီးန့ၣ်လီၤ. အဃိသတးန့ၣ် လၢအဝဲသ့ၣ်တၢ်မၤလၤကပီၤတၢ်ရဲၣ်တၢ်ကျဲၤအံၤန့ၣ် တၢ်ကီတၢ်ခဲဒုၣ်ဒါသ့ၣ်တဖၣ် သုတဟဲမၤအၢမၤသီမၤနးအီၤတဂ့ၤ, ကပူၤဖျဲးဒီးကျိချံကဘီယူၤတၢ်ဟဲခးလီၤတၢ်သ့ၣ်တဖၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမၤစၢၤအဝဲသ့ၣ်တဖၣ်လၢပနီၢ်ခိပဂံၢ်ပဘါတသ့နီတမံၤဘၣ်. ထဲတမံၤန့ၣ် ပဃ့ထီၣ်တၢ်သးကညီၤလၢကစၢ်ယွၤအအိၣ် ဒီးပဆၢဂ့ၤဆၢဝါက့ၤအဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢအလိၣ်နတၢ်မၤစၢၤ, ပှၤလၢနဃိၣ်နဃၢၤသ့ၣ်တဖၣ်စ့ၢ်ကီး, နကမၤလၢပှဲၤနံၤအတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပှၤသူၣ်ဘီၣ်သးစၢ်လၢဟးဖံးအမၤလၢပှၤထံပှၤကီၢ်, ကမ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤ, ကမ့ၢ်ပှၤလၢမူလဲၤတၢ်ဒံးတၢ်ဘၣ်ကစၢ်ယွၤအသးအသိးသ့န့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. ဒ်အမ့ၢ်သူၣ်ဘီၣ်သးစၢ်အသိး မုၣ်ကီၤလံၢ်တၢ်ကွဲန့ၣ်လဲန့ၣ် လၢကလ့ပစီကမၤနၢၤအီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးစ့ၢ်ကီးလီၤ. သုတမ့ၢ်ပှၤလၢသးပ့ၤနီၣ်ယွၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ကစၢ်ယွၤလၢနီၣ်ဂံၢ်တၢလၢတၢ်အိၣ်မူအပူၤန့ၣ်တက့ၢ်. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်လၢဟးဖံးအမၤလၢပှၤထံပှၤကီၢ်, တဘျီဘျီတၢ်အိၣ်မူတၢ်လဲၤခီဖျိသ့ၣ်တဖၣ်ကမ့ၢ်တၢ်လၢအခးလီၤ. ကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်အိၣ်မူတၢ်လဲၤခီဖျိအပူၤန့ၣ် သုတမ့ၢ်ပှၤလၢတ့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါကစၢ်ယွၤ ဒီးတိဖျိမၤနၢၤတၢ်လၢကစၢ်ယွၤအဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်အိၣ်လၢတၢ်ဖံးလိမၤလိသ့ၣ်တဖၣ်စ့ၢ်ကီးလီၤ. တနီၤကမ့ၢ်ပှၤလၢမၤလိတၢ်လၢ ဖၠၣ်စိမိၣ်, တနီၤကမ့ၢ်ပှၤလၢမၤလိတၢ်လၢလံာ်စီဆှံကၠိ, ဒီးတနီၤကမ့ၢ်ပှၤလၢမၤလိတၢ်လၢတီၤထီကၠိ, ဒီးတနီၤကမ့ၢ်ပှၤလၢမၤလိတၢ်လၢတီၤဘျီကၠိစ့ၢ်ကီးန့ၣ်လီၤ. ဒီးကစၢ်ကဆိၣ်ဂ့ၤဆိၣ်ဝါက့ၤ ဖိဆံးသ့ၣ်တဖၣ်မ့ၢ်ဂ့ၤ, ဖိသးစၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါအံးထွဲကွၢ်ထွဲပၢဆှၢဝဲသ့ၣ်တဖၣ် လၢတၢ်ဖံးလိမၤလိအပူၤ, ကစၢ်ယွၤကဆှၢအီၤ ကလဲၤတၢ်ဒီးအီၤ, ဒီးမိၢ်ပၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဟံးစုနဲၣ်ကျဲဝဲဒၣ်ဖိမုၣ်ဖိခွါသ့ၣ်တဖၣ်လၢကျဲလၢအဘၣ်ကျဲလၢအမ့ၢ်အတီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ခါဆူညါအခိၣ်နၢ်လီၤ. ဂုာ်ကျဲးစၢးလၢတၢ်ဖံးလိမၤလိအပူၤဒီးကဖျိးစိဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပဖိပဖံ သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါအဝဲသ့ၣ်တဖၣ်လၢတၢ်ထုကဖၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပစုဒုၣ်စုတီၤ မ့ၢ်ဝဲဒၣ်ပဂံၢ်ပဘါန့ၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကဟ့ၣ်ဘၣ်အဝဲသ့ၣ်တဖၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးဆိၣ်ဂ့ၤက့ၤ ပဖံတဘိနီၢ်ကစၢ်ဒၣ်ဝဲ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲမ့ၢ်ပှၤတဂၤလၢအဲၣ်ကစၢ် ဒီး ဒ်တၢ်သ့လၢအိၣ်ဒီးအီၤအသိးန့ၣ် မၤလၤကပီၤဝဲဒၣ်ကစၢ်ယွၤ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကစၢ်ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢကြၢးဝဲဒ်အီၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမူဒီးလဲၤဒံးတၢ် ဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤအါစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပဖု စတဲထူပာ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပသ့ၣ်ညါဘၣ်လီၤ. အသးပှၢ်ထီၣ်လံ ဘၣ်ဆၣ်သနာ်က့ အဝဲတတ့ၢ်စၢ်လီၤအဂံၢ်အဘါဘၣ်. မ့ၢ်တခီ အဝဲဟ့ၣ်ဝဲဒၣ်တၢ်ဆၢကတီၢ်လၢကစၢ်ယွၤ ဒီးအဝဲဟဲဝဲဒၣ်ကိးဂီၤဒဲးလၢဂီၤထၢၣ်သၢတၢ်ဘူၣ်တၢ်ဘါန့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါအီၤလၢတၢ်ထုကဖၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်လၢအလိၣ်ဒီးအီၤသ့ၣ်တဖၣ်န့ၣ် ကစၢ်ကမၤလၢပှဲၤန့ၢ်အီၤ ဒီးပှၤလၢဘၣ်ထွဲဒီးအီၤဖိမုၣ်ဖိခွါလံၤမုၣ်လံၤခွါကိးဒံနီၢ်ဂၤဒဲး တၢ်ဆိၣ်ဂ့ၤတမံၤဃီကလီၤဘၣ်လၢအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်အိၣ်စ့ၢ်ကီးဒီးအမါသးဘိ ဒီးပသ့ၣ်ညါဘၣ်လၢပဖံနီၢ်ကစၢ်ဒၣ်ဝဲ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. တၢ်ဂံၢ်တၢ်ဘါတလၢတပှဲၤဝဲဒၣ်စ့ၢ်ကီးဘၣ် လၢတၢ်ကူစါယါဘျါအသးအဖီခိၣ် ကသံၣ်ကသီလၢအီဝဲမ့ၢ်ဂ့ၤ, ဖုဝဲမ့ၢ်ဂ့ၤ, ဆဲးဝဲမ့ၢ်ဂ့ၤ, တမံၤလၢ်လၢ်ကမ့ၢ်တၢ်ဟးခီဖျိသးလၢယွၤ, ဒီးကစၢ်ကမၤတၢ်လီၤလး, ဒီးကဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပဖံပံပံနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲနီၢ်ကစၢ်ဒၣ် ပမ့ၢ်ကွၢ်လၢနီၢ်ခိဒုလီၤဂာ်ဒံးမးဒီး ပှၤအိၣ်ပှဲၤလၢပှဲၤဒီးတၢ်ဂံၢ်တၢ်ဘါလီၤ. ဘၣ်ဆၣ်သနာ်က့ အနီၢ်ကစၢ်ဒၣ်ဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ဒီးကစၢ်ကဟ့ ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤတဂၤလၢအဲၣ်ကစၢ်ဒီးဟ့ၣ်လီၤတ့ၢ်လံအသးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်တၢ်ပီးတၢ်လီတခါအသိးမၤဝဲသ့အသိးန့ၣ် မၤဝဲဒၣ်အဂ့ၤကတၢၢ်အသိးန့ၣ်, ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးကစၢ်ယွၤကဆှၢဒုးအီၤ, ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဒီးမူဒီးမၤလၤကပီၤဘၣ်ဒ် ယကစၢ်ယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်ဆိၣ်ဂ့ၤက့ၤ ပှၤလၢအအိၣ်ဒီးဟုးသးသ့ၣ်တဖၣ်စ့ၢ်ကီးန့ၣ်လီၤ. မိၢ်လၢအအိၣ်ဒီးဟုးသးသ့ၣ်တဖၣ် ပသးအိၣ်ဆၢဂ့ၤဆၢဝါက့ၤ အဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးဖိလၢအိၣ်လၢမိၢ်ဒၢလီၢ်အပူၤန့ၣ် က့ၤဂီၤကလၢပှဲၤဝဲဒၣ်, ဒီးတုၤမ့ၢ်ဆၢကတီၢ်မုၢ်လါဘၣ်ဒီး ကဆံးစၢ်ထီၣ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢမိၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢမၤယွၤတၢ်သးခုကစီၣ်တၢ်ဖံးတၢ်မၤ လၢဟီၣ်ခိၣ်တဘ့ၣ်အံၤချၢ လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤ ပှၤမၤတၢ်သးခုကစီၣ်သ့ၣ်တဖၣ်တဂၤဘၣ်တဂၤ ဒ်ကစၢ်ဟ့ၣ်အဝဲသ့ၣ်တဖၣ်မူဒါအသိး ကမၤဝဲဒၣ်လၢလၢပှဲၤပှဲၤ, ကမၤဝဲဒၣ်အဂ့ၤကတၢၢ်, ဒီးကမ့ၢ်ပှၤလၢပာ်ဖျါထီၣ်ဝဲဒၣ်ယွၤအလၤကပီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်ဆိၣ်ဂ့ၤက့ၤလီၤဆီဒၣ်တၢ် ပှၤလၢဟ့ၣ်လီၤသးမၤသကိးတၢ်လၢခိခိၣ်ပှၢ်လၢ်ကျါလၢတၢ်မၢလီၤသ့ၣ်တဖၣ်, ဒီးတၢ်ချံလၢဖှံလီၤဝဲသ့ၣ်တဖၣ် ကမဲထီၣ်သၣ်ထီၣ်လၢအဂ့ၤ, ပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ် ကထံၣ်သ့ၣ်ညါက့ၤကစၢ်, ကမူဒီးမၤလၤကပီၤက့ၤကစၢ်လၢအတၢ်အိၣ်မူန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပှၤလၢအီတၢ်ထံတၢ်နိ သူကသံၣ်ကသီ တၢ်မူၤတၢ်ဘှီး လုၢ်သးမၤသးသ့ၣ်တဖၣ်စ့ၢ်ကီး, သုတမ့ၢ်ပှၤလၢအိၣ်မူဒ်တၢ်ဘၣ်အသးတဂ့ၤ, ကမ့ၢ်ပှၤသ့ၣ်တဖၣ်လၢ ဃုထံၣ်သ့ၣ်ညါက့ၤကစၢ်ယွၤ, ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤလၢကစၢ်အဂီၢ်ထံးအမဲာ်ညါ, ဒီးအိၣ်မူမၤလၤကပီၤက့ၤကစၢ်ယွၤလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢအိၣ်လၢတၢ်ဒုးဃာ်သ့ၣ်တဖၣ် လၢတၢ်တတီတလိၤသ့ၣ်တဖၣ်, ကစၢ်ကအိးထီၣ်တၢ်ဆိၣ်ဂ့ၤကျဲ ဒီးကထူၣ်ဖျဲးထီၣ်ကွံာ်လၢတၢ်ဒုးဃာ်တၢ်စၢဃာ်ဝဲအံၤအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နထံၣ်နသ့ၣ်ညါလီၤ ပထံကီၢ်တဘ့ၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ, တၢ်လဲၤခီဖျိ တၢ်နးတၢ်ဖှီၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လီၤဆီဒၣ်တၢ်လၢသးနၢ်စုတခီပၤ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်န့ဆၢၣ်တၢ်ကီတၢ်ခဲလၢအပူၤကွံာ်လၢအမ့ၢ်ဝဲဒၣ် မူခိၣ်စူၤ ဒီးထံဒိၣ် ဒီးဟီၣ်ခိၣ်လီၤပှီၢ် ဒီးဟံၣ်သ့ၣ်တဖၣ်ဘၣ်ဟးဂူာ်ဟးဂီၤ ဒီးပှၤကညီသ့ၣ်တဖၣ်ဘၣ်သံဝဲအိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပပှၤကလုာ်လၢဘၣ်လဲၤခီဖျိဝဲဒၣ် တၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးကအိးထီၣ်က့ၤတၢ်ဆိၣ်ဂ့ၤကျဲလၢအဂီၢ်, ဒီးကစၢ်ယွၤကသုးကျဲၤကတဲာ်ကတီၤက့ၤတၢ်လၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢအမၤဝဲဒၣ် တၢ်ဖံးတၢ်မၤလၢ company သ့ၣ်တဖၣ်မ့ၢ်ဂ့ၤ, ပှၤလၢအမၤဝဲဒၣ်တၢ်ဖံးတၢ်မၤလၢသ့ၣ်ပှၢ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအမၤဝဲဒၣ်တၢ်ဖံးတၢ်မၤလၢတၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဖံးတၢ်မၤသ့ၣ်တဖၣ်တမ့ၢ်တၢ်လၢအဒ်သိးလိာ်အသးဘၣ်. ဒီးကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် တၢ်ဖံးတၢ်မၤကဘၣ်လီၢ်ဘၣ်စး တဘျီဘျီကကီခဲ တဘျီဘျီကမုာ်ဝဲဒၣ်လီၤ. ဘၣ်ဆၣ်သနာ်က့ ကစၢ်ကသုးကျဲၤကတဲာ်ကတီၤတၢ်လၢအဝဲသ့ၣ်တဖၣ်, ဒီးကမ့ၢ်ပှၤလၢလဲၤတၢ်လၢကစၢ်ယွၤအဂံၢ်ဘါ, ဒီးကမ့ၢ်ပှၤလၢတိဖျိမၤနၢၤတၢ်လၢကစၢ်ယွၤအဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပခိၣ်အ့ၡၢၣ်ခိၣ်နၢ်ပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပှၤလၢအဖံးသကိးမၤသကိးတၢ်သ့ၣ်တဖၣ် ခိၣ်နၢ်စးထီၣ်လၢဒိၣ်ကတၢၢ်တဂၤ တုၤလီၤလၢဆံးကတၢၢ်တဂၤ လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤ အိၣ်စ့ၢ်ကီးဒီးတၢ်ကရၢကရိ 14 ကျိၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤစ့ၢ်ကီး ဝဲၤကျိၤတကျိၤဘၣ်တကျိၤလၢတၢ်ဖံးတၢ်မၤအပူၤ ကဖံးမၤဘၣ်တၢ်အဂ့ၤကတၢၢ် ဒီးတၢ်ဖံးတၢ်မၤသ့ၣ်တဖၣ်ကဘၣ်လီၢ်ဘၣ်စး, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့, ကမ့ၢ်တၢ်ဟးခီဖျိသးလၢယွၤ, တၢ်လၢအဝဲသ့ၣ်သုးကျဲၤဖံးဝဲတမံၤလၢ်လၢ်န့ၣ် ကဘၣ်လီၢ်ဘၣ်စး, ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပိာ်မုၣ်ကရၢ, ကျဲးစၢးကရၢ, ခးတၢ်တီၢ်ဘျီလၢဆီၣ်တံၢ်သီတၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ် ကစၢ်ဆိၣ်ဂ့ၤက့ၤတၢ်ကရၢကရိတဖုဘၣ်တဖု, ဝဲၤကျိၤတကျိၤဘၣ်တကျိၤလၢတၢ်ဖံးတၢ်မၤအပူၤ, ပမ့ၢ်ဒၣ်ယွၤအပှၤမၤသကိးတၢ်သ့ၣ်တဖၣ်, တၢ်လၢပမၤအီၤသ့န့ၣ် ပကမၤအီၤအဂ့ၤကတၢၢ်လၢကစၢ်ယွၤအလၤကပီၤအဂီၢ်, ဒီးပကမ့ၢ်ကစၢ်အဖိသ့ၣ်တဖၣ်လၢ အိၣ်မူပာ်ဖျါထီၣ်ယွၤအလၤကပီၤန့ၣ် မ့ၢ်ပတၢ်အလိၣ်ဘၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ဒ် ပှၤလၢအဖီၣ်ဝဲဒၣ်စဲးဖီကဟၣ်သ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, က့ၤထွဲကွၢ်ထွဲပၢဆှၢကဟုဘံၣ်ကယာ်ဘၢအီၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, မုၢ်တနံၤညါအံၤ အတၢ်အိၣ်မူအတၢ်လဲၤခီဖျိ တၢ်ဟးထီၣ်က့ၤလီၤသ့ၣ်တဖၣ် ကစၢ်ယွၤကဆှၢပှၤ, ကလဲၤတၢ်ဒီးပှၤ က့ၤထွဲကွၢ်ထွဲပၢဆှၢပှၤ ဒုးပူၤဒုးဖျဲးပှၤလၢမုၣ်ကီၤလံၢ်တၢ်အၢတၢ်လ့ပစီစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပှၤလၢအဘူၣ်သကိးဘါသကိးတၢ်လၢအပှၤလၢ ယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးပှၤလၢအဘူၣ်သကိးဘါသကိးတၢ်လၢ live streaming သ့ၣ်တဖၣ်မ့ၢ်ဂ့ၤ, YouTube သ့ၣ်တဖၣ်မ့ၢ်ဂ့ၤ, လၢဆဲးကျိးန့ၢ်တီၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်အတၢ်လိာ်ကွီၢ်ဝဲဒၣ်တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. ပတထံၣ်သ့ၣ်ညါဘၣ်, ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ကစၢ်ကမၤလၢပှဲၤန့ၢ်အဝဲသ့ၣ်တဖၣ်အတၢ်လိၣ်ဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်တနံၤညါအံၤ တၢ်အိၣ်မူတၢ်လဲၤခီဖျိဒီတနံၤညါစ့ၢ်ကီးန့ၣ် ပဒိးပၢဒိးအးလီၤစ့ၢ်ကီးလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးပဃ့ထီၣ်ကီထီၣ်တၢ်လၢကစၢ်အံၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. တနီၤဒုကမ့ၢ်တၢ်ဘၣ်ကစၢ်အသး, တနီၤဒုကမ့ၢ်တၢ်ဘၣ်ပသးလီၤ. ဝံသးစူၤမၤလၢမၤပှဲၤဒ်တၢ်ဘၣ်ကစၢ်အသးအသိးမ့ၢ်ဂ့ၤ, ဒီးတၢ်လၢအိၣ်လီၤတဲာ်ဒီးယဃ့မ့ၢ်ဂ့ၤ, တၢ်လၢယတဃ့သ့ၣ်တဖၣ်မ့ၢ်ဂ့ၤ, ကစၢ်ကမၤလၢမၤပှဲၤက့ၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဃ့တၢ်အံၤတမ့ၢ်လၢမံၤဒီးတၢ်တီတၢ်လိၤတၢ်အဲၣ်တၢ်ဝါတၢ်စီတၢ်ဆှံအဃိစ့ၢ်ကီးဘၣ်. မ့မ့ၢ်တခီ ဃ့ထီၣ်လၢကစၢ်သးဘိယ့ၣ်ၡူးခရံာ်မံၤဒီးစံးဘျုးက့ၤနၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. ခိပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ကိးလၢတနံၤဂီၤတနံၤဂီၤန့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. လၢ်လၢ်ပကမၤဒ်ပပျၢ်ကွံာ်ပှၤဂၤတၢ်ကမၣ်အိၣ်ဒီးပှၤအသိးန့ၣ်တက့ၢ်. တဒုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်တာ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနဖိသးခိၣ်ကျၢၤဆိမ့ၢ် လၢနဖိသးမၤစၢၤဟဲဝဲ, ဖိသးအိၣ်ဆိးအလီၢ်လၢပျၢၤ, ပလၢပလီၢ်ကစၢ်ယွၤ တၢ်ဒိးစၢ် ပတၢ်မၤလိ ပလၢပလ့ပတိၢ်မ့ၢ်နၤ. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, အတၢ်ဆိၣ်ဂ့ၤဆိၣ်ဝါ, အတၢ်တိစၢၤမၤစၢၤ, အတၢ်အံးတၢ်ကွၢ်, ကလီၤဘၣ်လၢမုၢ်ဂီၤနၣ်ရံၣ် ကစၢ်ကလုၢ်ကထါလၢပနၢ်ဟူဘၣ် ဟီၣ်ခိၣ်တမုာ်လၢပကဘၣ်လဲၤဆူညါ ကမ့ၢ်ဒၣ်ဝဲထဲလၢကစၢ်အဂံၢ်ဘါအလိၤ. ဒ်န့ၣ်အသိး တၢ်ထုကဖၣ်လၢပှဲၤလၢမုၢ်ဂီၤနၣ်ရံၣ်အံၤ လၢတၢ်တီၢ်လီၤလၢကစၢ်ခီၣ်ထံးမဲာ်ညါ ကစၢ်ကတူၢ်လိာ်ဒီး ကစၢ်ကဆိၣ်ဂ့ၤ, ကစၢ်ကပၢဆှၢ, ကစၢ်ကအံးကွၢ်, ဃုာ်ဒီးမုၢ်ဂီၤနၣ်ရံၣ်လၢပဝဲသ့ၣ်တဖၣ်လၢပဟဲဟီၣ်လၢကစၢ်ခီၣ်ထံးမဲာ်ညါကိးနီၢ်ဂၤဒဲး လၢလီၢ်အံၤလီၢ်ဘူး လၢတၢ်အိၣ်တၢ်ဆိးတဂၤအလီၢ်လီၢ်ပူၤ, ဃုာ်ဒီးပဝဲသ့ၣ်တဖၣ်ကိးနီၢ်ဂၤဒဲးလၢမုၢ်ဂီၤနၣ်ရံၣ် ပဟဲလၢကစၢ်ခီၣ်ထံးမဲာ်ညါအလိၤတုၤဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy birthday to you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 . May God bless you always. May God bless you always. Happy New Day to you all. တၢ်ဘျုး, မ်ယွၤဆိၣ်ဂ့ၤပှၤမုၣ်ကိးဂၤဒဲးတက့ၢ်.